တၢ်ဘျုးဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် မ့ၢ်စ့ၢ်ကီးမုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်, ဒီးတကးဒံးဘၣ် ပဒိးန့ၢ်ဘၣ်ပှဲၤ တၢ်ခွဲးတၢ်ယာ် အဂ့ၤဒီးအဂ့ၤကတၢၢ် လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီး ပကစၢ်သးဘိယွၤအဃိ, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ဒီးအဆိန့ၣ်ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ ဆၢထၢၣ်သီဖိသ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်ဒီးမၤလၤကပီၤ ကစၢ်သးဘိယွၤ လၢတၢ်လၢအိၣ်ဒီးအဝဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးလၢမ့ၢ်သ့ၣ်အဂီၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးလီၤ. ဃုနံၤဃုသီ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤ, ဒီးတကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီး ကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ခီဖျိလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအဃိသတးဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပအိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤ. နာ်က့န့ၣ်လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးဘၣ်ပၢ်သးဘိယွၤဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ် တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲးစ့ၢ်ကီး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, တၢ်သူၣ်မံသးမုာ် တၢ်သူၣ်ခုသးခု ကဒိးန့ၢ်ဘၣ်ဝဲ ဟဲလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤဘၣ်ဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်ထွဲဒီးအီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲအပူၤ ကန့ၢ်ဝဲမျးကယၤပှဲၤဖီခိၣ်အီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်, ဆိၣ်ဂ့ၤဘၣ်မုၢ်တဂီၤအံၤ ကစၢ်အဖိမုၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအပူၤစ့ၢ်ကီး ပၢၤအီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤ, တၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသး, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤလီၤ. ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ်ဆိၣ်ဂ့ၤဘၣ်, ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ပစဲးဖီကဟၣ် ပ line connection ကိးမံၤကိးမံၤဒဲး, ဆိၣ်ဂ့ၤဘၣ်စ့ၢ်ကီး ကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအံးထွဲကွၢ်ထွဲန့ၢ်ပှၤ, စဲးဖီကဟၣ်မ့ၢ်ဂ့ၤ ဒိးန့ၢ်ဝဲတၢ်ဂီၤမူသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မုၢ်တဂီၤအံၤပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်စူၢ်က့ၤနၢမူ လၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤက့ၤတၢ်ခဲလၢာ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ထါအသီန့ၣ် 110, ထါအသီန့ၣ် 110, ယဘၣ်တဲယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံ ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤအံၤ ပှၤလၢက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပပူၤဒ့မုၣ်သရၣ်မုၣ် မုၢ်မုၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. အဆိစံးဘျုးဘၣ်ပၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. မ့ၢ်လၢယွၤအဘျုးအဖှိၣ်အသးတတုၤဝဲသတးဒီး တတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မုၢ်နံၤအသီတနံၤအံၤ ဒီးဆၢကတီၢ်ခဲအံၤ ယဆၢထၢၣ်ဘၣ်လၢဘျီၣ်စီၤခိၣ် လၢယွၤအတၢ်လုၢ်ဟံၣ်အပူၤ ပှဲၤဒီးတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ဒီးယသးအိၣ်စံးဘျုးဘၣ်က့ၤ ပတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ပှၤမၤသကိးတၢ်ကိးဒံနီၢ်ဂၤဒဲး လၢကွဲမုာ်ယၤ လၢယကဟဲဒီးအုၣ်ယသးဒီးဟ့ၣ်ခီဟ့ၣ်နီၤဘၣ် ယွၤကလုၢ်ကထါအဃိတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်လၢ ယွၤမၤတၢ်လၢပဂီၢ်န့ၣ် ဂ့ၤဝဲဒၣ်ကိးဆၢကတီၢ်ကိးနၣ်ရံၣ်ဒဲးန့ၣ်လီၤ. လၢမဟါက ပထံၣ်သရၣ်လၢပှၤဘါယွၤဟံၣ်ဒီး သရၣ်တဲယၤ အုၣ်နသးဒီး ယအၢၣ်လီၤဘၣ်ဝဲန့ၣ်လီၤ. ဖဲန့ၣ်အဆၢကတီၢ်တချုးလၢယလဲၤဘါယွၤလၢပှၤဟံၣ် လၢအပူၤကွံာ်တနံၤဖဲန့ၣ်န့ၣ် ယခိၣ်ဃၢဒီးယခိၣ်ဆါ, ဒီးမဟါကယက့ၤန့ၣ် ခိၣ်ဆါဒီနံၤလီၤ. ပအုၣ်ပသးလၢယသးသမူ ဆၢကတီၢ်ခဲအံၤ ယအိၣ် 44 နံၣ်အတီၢ်ပူၤဝဲအံၤ ယတၢ်လဲၤခီဖျိန့ၣ် ယသ့ၣ်ညါဝဲဒၣ်လီၤတံၢ်လီၤဆဲး. ဘၣ်ဆၣ်သနာ်က့ ပဘၣ်အိၣ်ကတဲာ်ကတီၤပသး ခီဖျိလၢတတီၤဘၣ်တတီၤလၢပတၢ်လဲၤခီဖျိအပူၤ, ဒီးပတၢ်ဘၣ်ထွဲလိာ်သးဒီးလံာ်စီဆှံ လၢပဟံးန့ၢ်တၢ်ဂံၢ်တၢ်ဘါအဃိန့ၣ်ဒီး တုၤလီၤလၢမုၢ်နၤခီ ဒီးယအိၣ်ကသံၣ်ဖီၣ်, ယလဲၤပျၢ်သးယအိၣ်ကသံၣ်ဖီၣ်ဝံၤ ဒီးမုၢ်ဂီၤဒီးနၣ်ရံၣ်ခဲအံၤဒုး ယဆၢထၢၣ်ဘၣ်က့ၤပှဲၤဒီးတၢ်ဂံၢ်တၢ်ဘါလီၤ. ယခိၣ်အံၤဖျါဆှံ မ့ၢ်လၢယွၤအဘျုးအဖှိၣ်အဃိန့ၣ်လီၤ. လၢယသးသမူ 44 နံၣ်အတၢ်လဲၤအပူၤန့ၣ် အိၣ် 4 နံၣ်ဒီးလၢယဒိၣ်ထီၣ် ဒုးလၢဖိသၣ်အကတီၢ်ဒုး တနီၤနီၤဒုးပတိၢ်နီၣ်ဝဲကအိၣ်, ဒီးတနီၤနီၤဒုး ပတတိၢ်နီၣ်ဝဲဘၣ်. ဘၣ်ဆၣ်သနာ်က့ ခီဖျိလၢပဝဲမိၢ်ပၢ်သ့ၣ်တဖၣ်အတၢ်တဲပျးက့ၤပှၤ လၢပတၢ်အိၣ်မူအတၢ်လဲၤခီဖျိအပူၤန့ၣ် ယနီၢ်ယကစၢ်န့ၣ် ယဘၣ်ဆိၣ်ဂ့ၤဒိၣ်မးန့ၣ်လီၤ. မ့ၢ်ဘၣ်လဲၤခီဖျိတၢ် လၢဖဲလၢယနီၢ်ဆံးကတီၢ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့ မ့ၢ်ပှၤလၢအဘၣ်ဆိၣ်ဂ့ၤတဂၤန့ၣ် ယအၢၣ်လီၤဘၣ်ဝဲလၢမုၢ်ဂီၤဒီးနၣ်ရံၣ်ခဲအံၤန့ၣ်လီၤ. ဒီးယဟဲတုၤဘၣ်ဝဲ, ဒီးလၢဆၢကတီၢ်ခဲအံၤဒီး သရၣ်တဲ နဘၣ်ဆိၣ်ဂ့ၤ ဖိဖ့ၣ်တခါအံၤန့ၣ် ဟဲတုၤဘၣ်ဝဲလၢတနံၤညါအံၤ, ဒီးယစံးကတိၤဘၣ်တၢ်ဒီး ယတီၣ်ထီၣ်ဘၣ်လံာ်စီဆှံဖိလၢအဖီခိၣ်, ယစုဖိလၢအဖီခိၣ်အဃိသတးန့ၣ်ဒီး အဝဲအံၤန့ၣ် နာ်က့ ပမ့ၢ်အၢၣ်လီၤဒီးမ့ၢ်တၢ်ဆိၣ်ဂ့ၤတမံၤလီၤ. လၢတၢ်အသီ, ပဝဲသ့ၣ်တဖၣ်န့ၣ် ပသးလီတၢ်အသီကိးဒံနီၢ်ဂၤဒဲးလီၤ. ဒီးလၢပဆၢမုၢ်လၢ်လၢ တၢ်အသီန့ၣ်မၤမုာ်ပသး, ဒီးတၢ်အသီန့ၣ် တၢ်ခဲလၢာ်ခဲဆ့န့ၣ် တၢ်အသီန့ၣ်ဒုးအိၣ်ထီၣ်ပှၤ တၢ်ဂံၢ်တၢ်ဘါဒ်အံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးလၢမုၢ်နံၤအသီတနံၤအဝဲအံၤန့ၣ် ယွၤအစုတၢ်ဘၣ်တ့အသီအပူၤန့ၣ် လၢမုၢ်ဂီၤဒီးနၣ်ရံၣ်အံၤလၢယနီၢ်ယကစၢ်ယတၢ်လဲၤခီဖျိ လၢယပလၢၢ်ဘၣ် ယွၤအတၢ်အဲၣ်အတၢ်သးကညီၤ လၢယဒိးန့ၢ်ဘၣ်တ့ၢ်လၢယတၢ်အိၣ်မူပူၤန့ၣ် ယကဟ့ၣ်ခီဟ့ၣ်နီၤဘၣ်ဝဲန့ၣ်လီၤ. ဒီးလံာ်စီဆှံဖိလၢယဟံးန့ၢ်ဘၣ်တၢ်ဂံၢ်တၢ်ဘါန့ၣ် အိၣ်ဝဲခံတီၤန့ၣ် မ့ၢ်ဝဲထါစံးထီၣ်ပတြၢၤအယုၢ် 46 ပဝဲသ့ၣ်တဖၣ်ပကန့ၢ်ဝဲဒၣ်န့ၣ်လီၤ. အဆၢဖိ 1 တုၤလၢ 3, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မဲလ့လီၤအလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရုၢ်ရုၢ်ဒီး သဘှဲထီၣ်ဘၣ်ဆၣ်, ကစၢၢ်ကလိဆဲးဆှိးလၢအလပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. အသီတဒ့န့ၣ် မ့ၢ်ဝဲလၢ ယံးရမံယၤ အဆၢဒိၣ် 17 အဆၢဖိ 7, 8 လီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ်လီၤအသးလၢထံနံၤ, လၢအအိၣ်စဲၤလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး တထံၣ်ဘၣ်ဝဲဘၣ်. အလၣ်အိၣ်သံကစဲာ်, ဒီးနံၤလၢတၢ်တဟ့ၣ်ဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသးထီၣ်တၢ်သးန့ၣ်တတူၢ်ဘၣ်ဝဲဘၣ်. ပမ့ၢ်လဲၤလၢအဘူးကတၢၢ် ပမ့ၢ်ကွၢ်က့ၤလၢ 2025 ပတၢ်လဲၤအပူၤအံၤန့ၣ် စးထီၣ်လၢလါ January တုၤလီၤလၢ လါ December 7 သီအံၤန့ၣ် ပမ့ၢ်တၢ်လဲၤခီဖျိသ့ၣ်တဖၣ် ပမ့ၢ်ကွၢ်က့ၤန့ၣ် တၢ်အိၣ်သးအကလုာ်ကလုာ်န့ၣ်လီၤ. လၢခ့ခါဆၢကတီၢ်တၢ်မၤသးအံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပကလဲၤခီဖျိဘၣ်တၢ်အိၣ်အကလုာ်ကလုာ်အသိး ယဲယနီၢ်ယကစၢ်နာ်က့ ယလဲၤခီဖျိဘၣ်တၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ခီဖျိလၢ ယွၤမ့ၢ်ယတၢ်ပူၤဖျဲးအလီၢ်ဒီးယဂံၢ်ယဘါအသိးန့ၣ် ယန့ၢ်ဘၣ်တၢ်ဂံၢ်တၢ်ဘါ ဟဲခီဖျိလၢယွၤအိၣ်လၢလၢပှဲၤပှဲၤ ဒီးယသ့ၣ်ညါဘၣ်လီၤတံၢ်လီၤဆဲးလၢယွၤမၤစၢၤယၤ လၢယတၢ်လဲၤခီဖျိသ့ၣ်တဖၣ်အပူၤ, ဒီးယွၤတဂၤထဲမ့ၢ်တဂၤအိၣ်လၢအမၤစၢၤယၤ, ဒီးလၢယသး 44 နံၣ်အတီၢ်ပူၤန့ၣ် ယပလၢၢ်ဘၣ်က့ၤယွၤအတၢ်အဲၣ်ဒိၣ်မးလၢယတၢ်အိၣ်မူအပူၤန့ၣ်လီၤ. ဒ်ယမံၤန့ၣ် ပှၤကိးဝဲမူမူ, ဒီးယတဲယမိၢ် ဘၣ်မနုၤနဟ့ၣ်ယၤယမံၤဖိအံၤန့ၣ် ယိယိဖိတဖျၢၣ်အံၤလဲၣ်. မူမူဒီးတနီၤနီၤပှၤမံၤန့ၣ်လီၤ, မူမူဖီဧါမ့ၢ် မူမူစ့ယၤမ့ၢ် မူမူစ့ဒ်န့ၣ်စ့ၢ်ကီးနီၤ, အိၣ် ဘၣ်ဆၣ်သနာ်က့ ယမံၤဖိအံၤယိယိဖိမူမူ တၢ်ပှၤမံၤပှၤသၣ်လၢ ဖျါဒီးပနၢ်ဟူဒီး မုာ်ဘၣ်ပသးဒီးပနၢ်ဟူဒီးအိၣ်အါမး, ဘၣ်ဆၣ်သနာ်က့ ယမိၢ်ဟ့ၣ်ဘၣ်ဝဲယၤယမံၤလၢ မူမူန့ၣ်ဒီး ယသ့ၣ်နီၣ်ထီၣ်က့ၤလၢ မိၢ်ပၢ်အတၢ်တဲပျးယၤန့ၣ် ဖဲယအိၣ် 2 နံၣ်အဆၢကတီၢ်ဖဲန့ၣ်န့ၣ် ပဝဲ 2 နံၣ်ဖိမ့ၢ်ဂ့ၤ 3 နံၣ်ဖိမ့ၢ်ဂ့ၤ ပတသ့ၣ်ညါစုစ့ၣ်စုထွဲလီၤတံၢ်ဒံးဘၣ်, ပတတိၢ်နီၣ်ဂ့ၤဘၣ်. ဖဲန့ၣ်န့ၣ် ဒီးယပသိၣ်န့ၣ် ဒိးန့ၢ်ဘၣ်တၢ်ဆါ ဒီးယပသိၣ်န့ၣ်အဖံအိၣ်ဝဲ, ဒီးကသံၣ်သရၣ်ကကွဲးကါယၤလီၤ. ဖဲ 83, 84 အတီၢ်ပူၤဖဲန့ၣ်န့ၣ် တမ့ၢ်တၢ်လဲၤထီၣ်လဲၤထီအိၣ်ထဲန့ၣ်ဘၣ်. ဒီးကသံၣ်သရၣ်န့ၣ်တဲဝဲလၢ ဖိသၣ်အံၤန့ၣ် အတၢ်ဆူးတၢ်ဆါအံၤန့ၣ်ဒိၣ်မး, အဃိန့ၣ်ဒီး အဝဲအံၤန့ၣ်ဘၣ်အးလီၤဒၣ်လၢ 1 ရာခိုင်နှုန်းန့ၣ် ကလဲၤဒၣ်လၢဘါခီန့ၣ်ဒုးအိၣ်အါန့ၣ်လီၤ. ဘၣ်ဆၣ်သနာ်က့ တၢ်ခဲလၢာ်ဒုးကသံၣ်သရၣ်တဲ သးကမၤအဂ့ၤကတၢၢ်လီၤ. အဃိန့ၣ်ဒီးယမိၢ်န့ၣ်တီၣ်ထီၣ်တၢ်ထုကဖၣ်လၢမိၢ်, မိၢ်တၢ်ထုကဖၣ်အိၣ်ဝဲ, ဖဲန့ၣ်အခါန့ၣ် ပသရၣ်ဒိၣ်ပီလူးထူအမိၢ်အဖံအါထူ, အဝဲသ့ၣ်ဒီးမိၢ်တၢ်ထုကဖၣ်, ဒီးအဝဲသ့ၣ်ဆှၢထီၣ်တၢ်ထုကဖၣ်လၢယဂီၢ်ဒီး ယအိၣ် 2 နံၣ်ဖဲန့ၣ်န့ၣ် ပှၤဟ့ၣ်ယၤမ့ၢ်စ့, ယကွဲးကါဘၣ်ယသး, ဒီးပှၤထုးထီၣ်ယဖံန့ၣ်အိၣ်ဘၣ်ဝဲပၣ်ပလ့န့ၣ်, ဒီးတပလီဒီးတဝာ်ညါ, ဖဲအံၤန့ၣ် မ့ၢ်လၢတၢ်ထုကဖၣ်လၢယဂီၢ် လၢယွၤဒိကနၣ်လၢ်ဘၣ်ဝဲ, ဒီးယွၤဒီးပာ်မူယၤလၢမုၢ်မဆါနၣ်ရံၣ်အံၤ, ဒ်အဃိန့ၣ်ဒီး ယွၤပာ်မူယၤအဃိန့ၣ်ဒီး, ဒီးယွၤဒိကနၣ်ဘၣ်တၢ်ထုကဖၣ်န့ၣ် အဝဲအံၤန့ၣ်ဒီး, ဒီးယဆိကမိၣ်ထီၣ်က့ၤဒီးယမံၤအဂ့ၢ်, မူမူဒီးအလီၢ်ခံန့ၣ်ဒီး, တၢ်မနုၤမးမ့ၢ်တအိၣ်သနာ်က့, မူလၢခရံာ်အဂီၢ် ဒီးအဝဲအံၤန့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်လီၤ. ယမံၤမ့မ့ၢ်ယယိဖိသနာ်က့, လၢအလီၢ်ခံန့ၣ် အိၣ်ဝဲမူလၢခရံာ်အဂီၢ်, ဒီးအဝဲအံၤန့ၣ် ကဲထီၣ်က့ၤတၢ်ဂံၢ်တၢ်ဘါန့ၣ်လီၤ. အဃိန့ၣ်ဒီးလၢပသးသမူပတၢ်လဲၤခီဖျိလၢစးထီၣ်လၢ ယမ့ၢ်ကွၢ်က့ၤလၢယတသ့ၣ်ညါတၢ်အဆၢကတီၢ်လီၤတံၢ်လီၤဆဲးဒၣ်လဲာ်န့ၣ် ယွၤအဲၣ်ယၤတခီတၢၢ်ဒီး ယွၤဒုးလဲၤခီဖျိယၤတၢ်အကတီၢ်အဝဲန့ၣ်လီၤ. တုၤလီၤလၢပအိၣ်ကၠိအဆၢကတီၢ်တုၤဃီၤနာ်က့, ဒီးလၢယဘၣ်လဲၤခီဖျိကဒီးတၢ်, ဒီးယနီၢ်ယကစၢ်န့ၣ် ယသ့ၣ်ညါဝဲလီၤ. တၢ်သးအံၣ်, ဒီးယမ့ၢ်သးန့ၣ် သးထီၣ်သးလီၤန့ၣ် သီၣ်ဝဲဒၣ်လၢမုၢ်နၤခီမ့ၢ်ဂ့ၤ, ဒီးယဘၣ်လဲၤဆဲးကသံၣ်ဖီၣ်, ယအိၣ်သၢတီၤလွံၢ်တီၤအဆၢကတီၢ်ဖဲန့ၣ် ယမ့ၢ်စံၣ်လီၤကၠိဒီးယဘၣ်လဲၤဆဲးကသံၣ်ဖီၣ်လီၤ. ယအိၣ်တဆူၣ်တချ့, ဒီးယအိၣ်ဒၣ်ဃ့အ့န့ဖိ, ယအိၣ်ဝဲဒၣ်ဒ်အံၤလီၤ. ဘၣ်ဆၣ်သနာ်က့ ယွၤဒုးဒိၣ်ထီၣ်ဘၣ်ယၤတဆီဘၣ်တဆီ, လၢတၢ်လဲၤခီဖျိပူၤဒီးပဝဲမိၢ်ပၢ်သ့ၣ်တဖၣ်န့ၣ်ဒီး ယမိၢ်မ့ၢ်ပှၤသိၣ်လိတၢ်လၢတီၤကၠိတဂၤအသိးန့ၣ်, အဝဲနီၢ်ကစၢ်န့ၣ် ဘၣ်သိၣ်လိတၢ်ကၠိဘၣ်လဲၤတၢ်ဝီဝီ, ဒီးအဝဲနီၢ်ကစၢ်သိၣ်လိဒ်ကျူရှင်, ဒ်အံၤဒီးအဝဲသ့ၣ် အဝဲကွၢ်ထွဲပှၤလီၤတံၢ်လီၤဆဲးဒုးတချုးဘၣ်. အဝဲအံၤန့ၣ် ယပလၢၢ်အါထီၣ်ဘၣ် လၢပတၢ်ဒိၣ်ထီၣ်အပူၤန့ၣ် ပှၤလၢအံးထွဲကွၢ်ထွဲပှၤ မိၢ်ပၢ်သ့ၣ်တဖၣ်ဒီး အတၢ်သးအိၣ် အတၢ်အံးထွဲကွၢ်ထွဲပှၤလီၤတံၢ်လီၤဆဲးသနာ်က့ မၤဝဲမ့ၢ်တထီၣ်ဘၣ်သနာ်က့ မ့ၢ်ဒၣ်ပှၤလၢအကွၢ်ထွဲပှၤန့ၣ် မ့ၢ်ဒၣ်ယွၤဒီးယွၤဒုးဒိၣ်ထီၣ်ပှၤန့ၣ်လီၤ. အဃိန့ၣ်ဒီးလၢပတၢ်အိၣ်မူအပူၤဒီး လၢယတၢ်လဲၤခီဖျိအပူၤန့ၣ် လၢအဝဲအံၤယနီၢ်ဆံးအကတီၢ်န့ၣ်ဒီး လၢယမၤလိတၢ်အကတီၢ်န့ၣ်ဒီး ယဟံးန့ၢ်ဒီးတၢ်ဂံၢ်တၢ်ဘါဟဲခီဖျိလၢယွၤ ဒီးတၢ်ကူၣ်သ့ဒီးတၢ်သ့ၣ်ညါန့ၣ် ယသ့ၣ်ညါလၢကဟဲလၢယွၤအအိၣ်န့ၣ် ယနာ်ဝဲသပှၢ်တၢၢ်န့ၣ်လီၤ. အဃိန့ၣ်ဒီး အဝဲအံၤန့ၣ်ဒီး တၢ်ကူၣ်သ့ဒီးတၢ်သ့ၣ်ညါအခီၣ်ထံးန့ၣ် မ့ၢ်ယွၤအသိးန့ၣ် ဒီးယသ့ၣ်ညါလၢ တမ့ၢ်လၢယ တၢ်ဂုာ်ကျဲးစၢးအဃိ, ဒီးတမ့ၢ်လၢ ယဟ့ၣ်ဆၢဟ့ၣ်ကတီၢ်လၢတၢ်ကူၣ်ဘၣ်ကူၣ်သ့အဃိန့ၣ် ဒီးယဖျိထီၣ်ဘၣ်တနံၣ်တတီၢ်, ဒီးယဒိးန့ၢ်ဘၣ်ဒ်တၢ်ကူၣ်ဘၣ်ကူၣ်သ့ဘၣ်. ယသ့ၣ်ညါလၢမ့ၢ်ဒၣ်ယွၤဟ့ၣ်ယၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဃိန့ၣ်ဒီး, ယအဆိကတၢၢ်န့ၣ် ယမၤလိမၤဒိးတၢ်န့ၣ် မ့ၢ်တုၤလီၤလၢ မုၢ်ကတီၢ်အနံၤနီၤ, မုၢ်ကတီၢ်စနေနေ့, ဖဲန့ၣ်န့ၣ် ပဘၣ်ဖးလံာ်န့ၣ် ပဖးခါ, မုၢ်အဘုနံၤန့ၣ် တဖးလံာ်ဘၣ်. ဒီးတၢ်ဒိးစဲးမ့ၢ်အိၣ်ထဲလဲၣ်ထဲလဲၣ်န့ၣ် ပတဖးဘၣ်. ဒီးပလဲၤထီၣ်လၢသရိာ်စိမိၤ, ဒီးပလဲၤ ဘူၣ်ထီၣ်ဘါထီၣ်ဘၣ် ဖဲယဆံးကတီၢ် ယသ့ၣ်နီၣ်ယသး, ယဲယလဲၤဒီးယတဘျီဘျီယပိာ်ယမိၢ်ခံ, တၢ်မ့ၢ်ယအိၣ်လၢတၢ်လုၢ်ဟံၣ်န့ၣ် တၢ်မုာ်ဘၣ်ယသး, ယအိၣ်တဆၢကတီၢ်ဘၣ်တဆၢကတီၢ်တုၤလီၤလၢမုၢ်ဆါခီ, ယအိၣ်ဝဲဒၣ်, ဒီးယဟဲက့ၤတဘျီဘျီယက့ၤအီၣ်မ့ၤ, တဘျီဘျီယတအီၣ်မ့ၤဘၣ်. ဒီးယအိၣ်ဝဲဒၣ်လၢတၢ်လုၢ်ဟံၣ်န့ၣ် ပျီဒိၣ်မးန့ၣ်လီၤ. ဒီးတကးဒံးဘၣ် ပတုၤန့ၣ်နီၤ ပထီၣ်ကၠိထီၣ်ကီၢ်အဆၢကတီၢ်န့ၣ် ဒီးယဒီးဟ့ၣ်ဂံၢ်ဟ့ၣ်ဘါ ဖိမုၣ်ဖိခွါဖိသ့ၣ်တဖၣ်တဘျီဃီလီၤ. အဝဲပဘၣ်ပာ်ဒိၣ်ယွၤ, တၢ်ကူၣ်သ့တၢ်သ့ၣ်ညါန့ၣ် တမ့ၢ်လၢပတၢ်ဆိကမိၣ်, ဒီးတမ့ၢ်လၢ ပဖးဘၣ်ယွၤကလုၢ်ကထါ, ဒီးလၢတၢ်သ့ၣ်ညါန့ၣ် အဝဲအံၤန့ၣ် ဒ်အံၤဘၣ်. တၢ်ကူၣ်သ့ဒီးတၢ်သ့ၣ်ညါန့ၣ် ဟဲခီဖျိလၢယွၤန့ၣ် ပဘၣ်ပလၢၢ်ဘၣ်နီၢ်နီၢ်လီၤ. ပဘၣ်နာ်ဝဲ ဒီးပဘၣ်ဃ့န့ၢ်တၢ်လၢကစၢ်ယွၤအအိၣ်န့ၣ်လီၤ. ဒီးပမ့ၢ်နုာ်လီၤဒီးစဲးဘၣ်တဘျီဘၣ်တဘျီန့ၣ် လံာ်လၢလံာ်သံကွၢ်နီၤ အဖံး မေးခွန်းလွှာန့ၣ် ယတဖးတဘျီဃီဘၣ်. မ့ၢ်ဟဲတုၤတဘျီဃီန့ၣ် ယမၤအီၣ်လီၤဃာ် ဒီးယဘါထုကဖၣ်တၢ်ဝံၤ ဒီးယအိးထီၣ်ဒီး ယဖးဘၣ်ဝဲတခါဘၣ်တခါဘီ ကစၢ်ယွၤဟ့ၣ်ယၤတၢ်သူၣ်ဂၢၢ်သးကျၢၤ ဒီးယဒီးစဲးဘၣ်ဝဲန့ၢ်ဘၣ်တဘျီဘၣ်တဘျီန့ၣ်လီၤ. အဃိန့ၣ်ဒီးအဝဲအံၤန့ၣ် ယထံၣ်ယသ့ၣ်ညါ ယမ့တမ့ၢ်ပှၤလၢ အဖျဲးဒိၣ်ကတၢၢ်တဂၤသနာ်က့ လၢယတၢ်အိၣ်မူယတၢ်လဲၤခီဖျိ ဒ်တၢ်ဂံၢ်တၢ်ဘါလၢအိၣ်ဒီးယၤန့ၣ် မ့ၢ်ဒၣ်ယွၤဟ့ၣ်ယၤတၢ်သ့ၣ်ညါတၢ်ကူၣ်သ့န့ၣ် မ့ၢ်ကစၢ်ယွၤဟ့ၣ်ယၤန့ၣ် ဒီးမုၢ်ဂီၤဒီးနၣ်ရံၣ်အံၤလၢယတၢ်လဲၤခီဖျိအပူၤန့ၣ် တုၤလီၤလၢယဖျိထီၣ်ဖၠၣ်ဆိကမိၣ်တစုန့ၣ်လီၤ. အဝဲအံၤန့ၣ် ယမၤဝဲဒၣ်ဒ်န့ၣ်ထီဘိတထံၣ်ဃီဒီး ယွၤကွၢ်မဲာ်ယၤဒီး လၢယတမ့ၢ်တၢ်နီတမံၤဘၣ် ယသ့ၣ်ညါလီၤယသး မ့တမ့ၢ်ယွၤမ့ၢ်တအိၣ်ဒီးယၤ ယွၤမ့ၢ်တဟ့ၣ်ယၤန့ၣ် ယမ့ၢ်ဒၣ်တၢ် သုည န့ၣ်လီၤ. ယမ့ၢ်ဒၣ်တၢ် တဝးကဝီၤဖိတဖျၢၣ်န့ၣ်လီၤ. မ့ၢ်ဒၣ်လၢယွၤဟ့ၣ်ယၤလီၤ. ယသ့ၣ်ညါလၢယတၢ်စံးတၢ်ကတိၤအပူၤမ့ၢ်ဂ့ၤ, လၢယတၢ်လဲၤအပူၤမ့ၢ်ဂ့ၤ, ယတၢ်အိၣ်သးသ့ၣ်တဖၣ်န့ၣ် မ့ၢ်ဒၣ်လၢယွၤဟ့ၣ်ယၤတၢ်ခဲလၢာ်ခဲဆ့န့ၣ် ယသ့ၣ်ညါအသိးန့ၣ်ဒီး အဝဲန့ၣ်န့ၣ် မ့ၢ်ဒၣ်န့ၣ် လၢမုၢ်ဂီၤဒီးနၣ်ရံၣ်အံၤန့ၣ် ယအုၣ်က့ၤယသးလၢ ယသးသမူအတၢ်လဲၤခီဖျိလၢ တၢတတီၢ်လၢယဖိသၣ် ဒီးလၢသူၣ်ဘီၣ်သးစၢ်ယတၢ်လဲၤခီဖျိအကတီၢ် လၢပထံပကွၢ်ဆၢၣ်မဲာ်ဘၣ်ဒီး တၢ်လ့ပစီတၢ်တြီမၤတံာ်တာ် အိၣ်အကလုာ်ကလုာ် ဖဲသူၣ်ဘီၣ်သးစၢ်အဆၢကတီၢ်ဒၣ်လဲာ်န့ၣ် ယွၤအံၤန့ၣ် မၤပူၤဖျဲးယၤလၢတၢ်အၢတၢ်သီက့ၤဝီၤအကလုာ်ကလုာ်အစုပူၤန့ၣ် မုၢ်ဂီၤဒီးနၣ်ရံၣ်အံၤန့ၣ် ယအၢၣ်လီၤတူၢ်လိာ်ဘၣ်ဝဲန့ၣ်လီၤ. အဃိန့ၣ်ဒီးလၢ ပတၢ်အိၣ်မူပတၢ်လဲၤခီဖျိအပူၤန့ၣ်နီၤ တၢ်အိၣ်သးတၢ်မၤသး ဖဲတၢ်အိၣ်ဆူၣ်အိၣ်ချ့နီၤ တအိၣ်လၢအိၣ်ပှဲၤအဆၢကတီၢ်နာ်က့ ယွၤမ့ၢ်ပတၢ်ပူၤဖျဲးအလီၢ်န့ၣ် မ့ၢ်ပသ့ၣ်ညါဝဲဒၣ်န့ၣ်လီၤ. ဒီးတၢ်အိၣ်သးတၢ်မၤသး မ့ၢ်အိၣ်သးဒ်လဲၣ်ဒ်လဲၣ်လၢပတၢ်ကွၢ်ဆၢၣ်မဲာ် လၢအထံကီၢ်တၢ်အိၣ်သးအဆၢကတီၢ် ဒီးလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. တုၤလီၤလၢယစီဆှံစီဃီ ဒီးလၢတၢ်အဆၢကတီၢ်ဒီး လၢအခဲအံၤန့ၣ် ယစီဆှံစီဃီအိၣ်ဝဲဒၣ် 13 နံၣ်အတီၢ်ပူၤလံ. ယဖိပၢ်မ့ၢ်ပှၤနီၢ်သိလ့ၣ်တဂၤ, ဒီးအဝဲနီၢ်ကစၢ်ဒီး လၢပ ခံဂၤအဘၢၣ်စၢၤန့ၣ်ဒီး လၢပတၢ်ဒိၣ်ထီၣ်တဒ်သိးလိာ်သးဘၣ်, ဒီးပတၢ်လဲၤသ့ၣ်တဖၣ်န့ၣ်ဒီးလၢပတၢ်အိၣ်သးလၢပခိၣ်ပဃၢၤဝးဝးန့ၣ် တဒ်သိးလိာ်ဘၣ်အသးအဃိန့ၣ်ဒီး လၢတၢ်တလီၤပလိာ်လိာ်သးသ့ၣ်တဖၣ်န့ၣ် ဒုးအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်သနာ်က့ထီဘိတထံၣ်ဃီန့ၣ် ဖဲယမ့ၢ်ကွၢ်ထီၣ်သ့ၣ်ဖျၢၣ်ထူၣ်စုညါ ခရံာ်လၢအုၣ်က့ၤခီၣ်က့ၤယၤအံၤန့ၣ် အဝဲအံၤန့ၣ် န့ၢ်က့ၤယၤတၢ်မုာ်သူၣ်မုာ်သး လၢတၢ်ဆၢကတီၢ်လၢယွၤအတၢ်ကတဲာ်ကတီၤခဲလၢာ်ခဲဆ့န့ၣ် ဂ့ၤဝဲလၢယဂီၢ်န့ၣ် ယအၢၣ်လီၤတူၢ်လိာ်ဘၣ်ဝဲန့ၣ်လီၤ. အဃိန့ၣ်ဒီးလၢသးသမူအတၢ်လဲၤပူၤအဆၢကတီၢ်န့ၣ်ဒီး ယတၢ်ထံၣ်တၢ်ကွၢ်ဆၢၣ်မဲာ်ပူၤန့ၣ် ဖဲလၢပဝဲလၢတၢ်ဆၢကတီၢ်န့ၣ် ဒိၣ်ဒိၣ်မုၢ်မုၢ်လၢ ယလဲၤခီဖျိဘၣ်န့ၣ် 2021 နီၤ ဖဲန့ၣ်အဆၢကတီၢ်စးထီၣ်လၢထံကီၢ်တၢ်အိၣ်သးအဆၢကတီၢ် ဖဲန့ၣ်အဆၢကတီၢ်န့ၣ်နီၤ ယလဲၤခီဖျိဘၣ်တၢ်သ့ၣ်တဖၣ်န့ၣ် ယသ့ၣ်ညါတ့ၢ်လီၤတံၢ်လီၤဆဲးလၢ ယပလၢၢ်ဘၣ်ယွၤအတၢ်အဲၣ်တၢ်သးကညီၤ ယွၤအိၣ်ဒီးပှၤန့ၣ် ပလၢၢ်ဘၣ်ဝဲန့ၣ်လီၤ. ဒီးယွၤဒုးသ့ၣ်ညါအါထီၣ်ဘၣ်ယၤလၢ ပသ့ၣ်ညါလၢဟီၣ်ခိၣ်အံၤန့ၣ် တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. တၢ်လၢပထံၣ်န့ၢ်သ့ၣ်တဖၣ်န့ၣ် အဝဲအံၤန့ၣ် တဖျးမဲာ်အတီၢ်ပူၤန့ၣ် ဟါမၢ်ဝဲသ့လီၤ. ဘၣ်ဆၣ်သနာ်က့ ပ ပမ့ၢ်တလဲၤခီဖျိဘၣ်န့ၣ်ဒီး တဘျီဘျီန့ၣ် ပဆိကမိၣ်လီၤလၢ တၢ်ဝဲအံၤန့ၣ် အိၣ်ဝဲဒၣ်ဒ်လၢ အနံၣ်ဖိသ့ၣ်တဖၣ်သ့ဝဲဒံး, မ့တမ့ၢ်လၢ 10 နံၣ်အပူၤန့ၣ်သ့ဝဲဒံး, မ့တမ့ၢ်လၢ တၢ်ဆၢကတီၢ်တကတီၢ်သ့ဝဲဒံး. ဘၣ်ဆၣ်သနာ်က့ ဒီပုၢ်ဝဲၢ်သးဘိသ့ၣ်ဧၢ, လၢတဖျးမဲာ်အတီၢ်ပူၤန့ၣ် တၢ်ဟးမူးဟါမၢ်သ့ဝဲဒၣ်ညီကတၢၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီးလၢတၢ်လဲၤခီဖျိအပူၤန့ၣ်ဒီး 2021 ဖဲန့ၣ်န့ၣ် COVID အဆၢကတီၢ် ဒီးထံဂ့ၢ်ကီၢ်ဂ့ၢ်တၢ်မၤသးတၢ်အိၣ်သးအဖီခိၣ်ဒီး 2022 ဒီးယဲယထီၣ်ပှၢ်ဒီး ယလဲၤသူၣ်လီၤသူၣ်ကျဲလၢယဖိပၢ်တၢ်အိၣ်အလီၢ်လၢဝ့ၢ်လွဲၢ်ကီၢ်, ဒီးလၢပတၢ်ယအိၣ်ဖဲန့ၣ်န့ၣ် ယအိၣ်ဝဲပျီၤ, ဘၣ်ဃးဒီးရာသီဥတုမ့ၢ်ဂ့ၤ တၢ်တခါဘၣ်တခါန့ၣ်ဒီး ယအိၣ်ဝဲဒၣ်ပျီၤ တၢ်လီၢ်တၢ်ကျဲနာ်က့ ပမ့ၢ်ကွၢ်ဒီးလဲၤ ဒီးပအိၣ်ဝဲပျီၤ, ဘၣ်ဆၣ်သနာ်က့ ကစၢ်ယွၤသိၣ်လိနဲၣ်ယုာ်ယၤ လၢပကအိၣ်မုာ်အိၣ်ပျီၤ ဒီးလၢတၢ်ဆၢကတီၢ်ဒီးပကသးပ့ၤနီၣ်ကွံာ်ကစၢ်ယွၤန့ၣ် ကစၢ်ယွၤအနီၢ်ကစၢ်န့ၣ် ဒုးသ့ၣ်နီၣ်ထီၣ်က့ၤယၤလီၤ. ယမ့ၢ်အဖိမုၣ်နီၢ်ကီၢ်အဃိသတးန့ၣ်ဒီး အဝဲဒုးသ့ၣ်နီၣ်ထီၣ်က့ၤယၤလီၤ. လၢယွၤအတၢ်ကတဲာ်ကတီၤ ဒီးယွၤအတၢ်သုးတၢ်ကျဲၤအပူၤန့ၣ် ပဝဲသ့ၣ်တဖၣ် ပတဆိကမိၣ် ပတဆၢမုၢ်လၢ်ဘၣ်လၢ တၢ်ဒုးတၢ်ယၤအံၤန့ၣ် အိၣ်ထီၣ်ဝဲဒၣ်လၢဝ့ၢ်ပူၤန့ၣ်လီၤ. ပဆိကမိၣ်လၢတဘျီဘျီလၢတၢ်ဒုးတၢ်ယၤအိၣ်လၢဒူသဝီ လၢပဆံးခါပနၢ်ဟူဘၣ် ပဒီပုၢ်ဝဲၢ်သ့ၣ်တဖၣ်အိၣ်လၢကညီကီၢ် အဝဲသ့ၣ်ဘၣ်ဃ့ၢ်မှံဟးဖျိး ဘၣ်ဆၣ်သနာ်က့ ပဝဲသ့ၣ်တဖၣ်ပတကွၢ်ဆၢၣ်မဲာ်ဘၣ်ဘၣ်. ပသ့ၣ်နီၣ်လၢတၢ်ထုကဖၣ် ဒီးတဘျီဘျီ တၢ်ဟ့ၣ်မၤဘူၣ်မၤတီၢ်လၢပှၤမ့ၢ်ထၢတၢ်မၤဘူၣ်အခါ ဒီးပှၤလိၣ်ဘၣ်တၢ်မၤစၢၤဒ်အံၤလီၤ. ဒီးပလဲၤခီဖျိဘၣ်တၢ်ဒီးပဒိၣ်ထီၣ်ဘၣ်တဆီဘၣ်တဆီ ဒီးလၢတၢ်လၢဝ့ၢ်ပူၤဒၣ်လဲာ်န့ၣ် ပမ့ၢ်ဆိကမိၣ်ကွၢ်က့ၤဒီး လၢဝ့ၢ်ပူၤန့ၣ် အဝဲအံၤန့ၣ် ပထံၣ်န့ၢ်ဘၣ်လၢတဘျီဘျီ ယနီၢ်ဆံးခါယသ့ၣ်နီၣ် ယဲယကွၢ်တၢ်ဒုးကါဆူၣ် ယကွၢ်တၢ်ဒီးယပၢ် ယပၢ်နီၢ်ကစၢ်ဒၣ်ဝဲ အဝဲ တဲဝဲတၢ်ဒုးကါ ဒီးယကွၢ် ဒီးအဝဲအံၤန့ၣ် မုၢ်တနံၤန့ၣ် ယကထံၣ်ဘၣ်လၢယမဲာ်ပှဲၤမဲာ်ပှဲၤနၤ ယကလဲၤခီဖျိဘၣ်န့ၣ် ဒုးယတဆိကမိၣ်နီတဘျီဘၣ်. ဒီးတကးဒံးဘၣ် ဘၣ်သ့ၣ်သ့ၣ်မ့ၢ်အိၣ်န့ၣ် ကအိၣ်ဒၣ်ဝဲလၢစီၤဆူၣ် တချုးလၢ 2022 ပတသူၣ်လီၤသူၣ်ကျဲဒံးခါ 2021 ကလၢာ်ဖဲန့ၣ်န့ၣ် လၢပကပိာ်ကပၤန့ၣ် စးထီၣ်ကဲထီၣ်လံ. အိၣ်ဒံးဒၣ်ပကပိာ်ကပၤလီၤ. ပနၢ်ဟူဘၣ်ကျိသးမျိာ်သးသ့ၣ်တဖၣ်န့ၣ် လဲၤဝဲဒၣ်လီၤ. ဒီးပနၢ်ပထံၣ်ဘၣ် ဒီးလၢ သိလ့ၣ်သ့ၣ်တဖၣ်လဲၤဝဲရုၢ်ရုၢ်လီၤ. လၢကလဲၤဒုးတၢ်အဂီၢ် လဲၤထွါထီၣ်လၢဝ့ၢ်ပူၤ ဒီးပထံၣ်ဘၣ်ပှၤဟဲက့ၤ ဒ်အံၤလီၤ. ပဆိကမိၣ်ဒၣ်ဒ် အနီၢ်ကီၢ်န့ၣ် တအိၣ်စီၤဆူၣ်ဒီးပှၤဒိၣ်ဘၣ်, အိၣ်ဒၣ်တဆံးကိာ်ဖိလီၤ. ဘၣ်ဆၣ်သနာ်က့ တဟဲဘူးဘၣ်ဒီးပှၤဒံးဘၣ်ဒီး ပဆိကမိၣ်ဒၣ်လၢအဝဲအံၤဒီး ပကသ့ၣ်နီၣ်လၢတၢ်ထုကဖၣ် ပကအိၣ်ဒီးသးအိၣ်ဒီးမၤစၢၤပှၤ ဘၣ်ဆၣ်သနာ်က့ လၢပတဆိကမိၣ်အပူၤန့ၣ် 2022 ဖဲန့ၣ်န့ၣ် လါ January န့ၣ် ပဝဲသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. သတူၢ်ကလာ်လီၤ. ယသ့ၣ်နီၣ်ယသး ဖဲန့ၣ်န့ၣ် ဆၢကတီၢ်န့ၣ် ယဘှီထီၣ်ဟံၣ်ဘီ ယလဲၤထီၣ်ဒီး ယလဲၤဟ့ၣ်ဘၣ်ဝဲ လက်သမားသ့ၣ်တဖၣ်အဘူးအလဲ ဖဲန့ၣ်အကတီၢ်န့ၣ် အဝဲသ့ၣ် ဒီးယလဲၤတုၤဖဲန့ၣ်လီၤ မုၢ်ဆါခီ ပှၤတဲဝဲဒ်အံၤ ဖိသၣ်သ့ၣ်တဖၣ်ဟဲထီၣ်လံ. အဃိန့ၣ်ဒီး အခဲအံၤန့ၣ် ဟဲအိၣ်ဘူးလံအဃိသတးန့ၣ်ဒီး ကတခါန့ၣ်လီၤ. သုမ့ၢ်က့ၤဒီး က့ၤအိၣ်ဃာ်လၢဟံၣ်ဒီး ယဟဲက့ၤဒီး ယဟဲက့ၤတတုၤမးဟံၣ်ဒံးဘၣ်. တၢ်သီၣ်ထီၣ်လံ ဘီန့ၣ် ဖဲန့ၣ်န့ၣ် ဘီနီၤ ဟးဝ့ၤဝီၤလၢပကပိာ်ကပၤလီၤ. ပကွၢ်ဆၢၣ်မဲာ်ဘၣ်လီၤတံၢ်လီၤဆဲး ဖဲန့ၣ်န့ၣ် တၢ်ဒုးသ့ၣ်နီၣ်ထီၣ်က့ၤယၤတမံၤန့ၣ် ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ်တုၤတၢ်ဆၢကတီၢ်ဘၣ်ဒီး လၢတချုးဘၣ်ဒံးအခါန့ၣ် ပခူၣ်ဃာ်တၢ်ပူၤ ယမံၤပှၢ်န့ၣ် အဝဲခူၣ်ဃာ်ဝဲတၢ်ပူၤ ဒီးအဝဲမၢပလဲၤအိၣ်လၢတၢ်ပူၤ ဘၣ်ဆၣ်သနာ်က့ တၢ်ဒုးသ့ၣ်ညါပှၤ တၢ်ပူၤနာ်က့ တၢ်ဘံၣ်တၢ်ဘၢတအိၣ်တၢ်နီတမံၤဘၣ်. တၢ်ဘံၣ်တၢ်ဘၢအိၣ်ဒၣ်လၢယွၤအစုပူၤန့ၣ် ပနၢ်ဟူဝဲဒီး လၢပထွါထီၣ်ဒီး ပဟဲက့ၤတုၤဘၣ်လၢပဝ့ၢ်တီအူဖဲအံၤန့ၣ် ယအိၣ်ဘၣ်ဝဲ 2 လါ 3 လါ မ့ၢ်ဝံၤန့ၣ်ဒီး ယက့ၤထီၣ်ဘၣ်ဝဲဒီး ယက့ၤပာ်ဘၣ်ဝဲယဖိကၠိဖဲန့ၣ် ဒီးပအိၣ်ကဒီးတနံၤခံနံၤ ဘူးထီၣ်ကခံနံၤ ဘၣ်စၢၤဖဲန့ၣ်ဒီး 2023 ဒီးလါ November 11 သီ တဲဝဲ တၢ 4 ဖျၢၣ် တၢ 4 ဖျၢၣ်အဆၢကတီၢ်ဖဲန့ၣ်ဒီး ပဘၣ်ကွၢ်ဆၢၣ်မဲာ်ကဒီးလီၤ. ဖဲအံၤတခီတဘျီဒု ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤလဲၣ်န့ၣ် ဖဲန့ၣ်ကဘီယူၤလဲၤဝ့ၤဝီၤလၢပဖီခိၣ် ဒီးသီၣ်တနဲနဲ ဖဲန့ၣ်ယဖိဒိၣ်မုၣ်တဂၤန့ၣ် ဟဲအိၣ်ဒီးပှၤ ဒီးယဖိဒိၣ်မုၣ်န့ၣ် အနီၢ်ကီၢ်ပျံၤတၢ်, ယဲအီၤယတပျံၤတၢ်ဘၣ်. ယတပျံၤတၢ်န့ၣ် တမ့ၢ်လၢယနီၢ်ယကစၢ်ဒၣ်ဝဲဘၣ်. ယသ့ၣ်ညါတၢ်သံတၢ်မူတအိၣ်လၢပစုပူၤဘၣ်. ဘၣ်မနုၤလဲၣ်န့ၣ် မီကဖိန့ၣ်ပနၢ်ဟူလံ, လဲၤလီၤလၢမတၤအဟံၣ်လံ, ဒီးပှၤသံလံ, ဒီး မီခိၣ်ဖိန့ၣ် ကဘီယူၤန့ၣ်ဟဲလံ, ဒီးမုၢ်နၤခီန့ၣ် ပမံတန့ၢ်နီတနၤလၢၤဘၣ်. ပသးမံန့ၣ် ဟဲဒီးဘူးဘူးတံၢ်တံၢ်, ဟဲဒ်သိးတၢ်သူၣ်ဒိၣ်သးဖျိး, ဒီးအဝဲဟဲတ့ၢ်လီၤဒီးသီၣ်ဖးဒိၣ်. ဖဲန့ၣ်အခါန့ၣ် ယနီၢ်ယကစၢ်ဒၣ်ဝဲဘၣ် ယဆိကမိၣ်လီၤ. ပဝဲသ့ၣ်တဖၣ် တနီၤနီၤန့ၣ် မၤဃးတၢ်ပူၤန့ၣ် ဂၢၢ်ဂၢၢ်ကျၢၤကျၢၤ မၤဃးဝဲဒီး concrete မၤဝဲ ဘၣ်ဆၣ်သနာ်က့ တလဲၤနုာ်အိၣ်ဘၣ်အိၣ်အါကံ. ဘၣ်မနုၤလဲၣ်န့ၣ် တုၤမ့ၢ်ပကွၢ်ဆၢၣ်မဲာ်ဘၣ်အခါန့ၣ်ဒီး တၢ်ပူၤပမ့ၢ်မၤလၢလၢပှဲၤပှဲၤ ထဲလဲၣ်ထဲလဲၣ် ပမ့ၢ်မၤဂ့ၤဂ့ၤထဲလဲၣ်ထဲလဲၣ်န့ၣ် ဟ့ၣ်ပှၤတၢ်ဘံၣ်တၢ်ဘၢတန့ၢ်ဘၣ်. အဝဲသ့ၣ်မ့ၢ်ပာ်လီၤဝဲ တၢ်လၢအဒိၣ်ဆၢန့ၣ် ပမၤတသ့တၢ်နီတမံၤဘၣ်. အဃိန့ၣ် တၢ် ယွၤမ့ၢ်ပတၢ်ပူၤဖျဲးအလီၢ်, တၢ်ပူၤဖျဲးန့ၣ် ဟဲဝဲဒၣ်လၢယွၤအအိၣ်န့ၣ်လီၤ. အဝဲန့ၣ်န့ၣ်ဒီး ဒုးပလၢၢ်ဘၣ်ယၤဒီး ဒုးလဲၤခီဖျိဘၣ်ယၤတၢ်ဒ်အံၤသ့ၣ်တဖၣ်န့ၣ် ယပလၢၢ်အါထီၣ်ဘၣ်လၢ သးသမူလုၢ်ဒိၣ်ပှ့ၤဒိၣ်အိၣ်လၢယွၤအစုပူၤန့ၣ်လီၤ. အဃိန့ၣ်ဒီး တၢ်တဖျါမဲာ်အတီၢ်ပူၤန့ၣ် ပဝဲသ့ၣ်တဖၣ် ကျိချံသ့ၣ်တဖၣ်ဟဲဘၣ်ပှၤသ့, တၢ်တဖျါမဲာ်အတီၢ်ပူၤန့ၣ် မျိာ်သၣ်သ့ၣ်တဖၣ်ဟဲလီၤလၢပဟံၣ်ခိၣ်သ့, အဝဲအံၤန့ၣ် မ့ၢ်ဒၣ်လၢယွၤမၤပူၤဖျဲးပှၤလီၤ. ဖဲန့ၣ်န့ၣ် ယသ့ၣ်လၢပရူးက့ၤ ထါစံးထီၣ်ပတြၢၤ ယူၢ် 23 ဘၣ်ဒီး ထါစံးထီၣ်ပတြၢၤ ယူၢ် 23 အဆၢဖိ 6 ဖဲန့ၣ်န့ၣ် တုၤယလဲၤလၢတၢ်သံအကဒုအကစၢၢ်အကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဝဲအံၤန့ၣ် လံာ်စီဆှံတတီၤအံၤန့ၣ် အုၣ်ခီၣ်က့ၤယၤလၢအဆၢကတီၢ်ဒီးနၣ်ရံၣ်ဝဲအံၤန့ၣ်လီၤ. ပအိၣ်ဘၣ်လၢတၢ်သံအကဒုအကစၢၢ်အကဆူးပူၤလီၤ. ဖဲန့ၣ်အခါန့ၣ် ပှၤကဆိကမိၣ် ဒီးပဘၣ်လဲၤ ဒီးပဘၣ်ထွါထီၣ် ဒီးပဘၣ်ပာ်ဖှိၣ်တၢ်မနုၤတၢ်မနုၤ ပဘၣ်လဲၤစိာ်တၢ်မနုၤတၢ်မနုၤ ဒီးပဘၣ်ထွါထီၣ်ချ့သဒံး ဖဲန့ၣ်အခါန့ၣ် ယဆိကမိၣ်ထီၣ်ဘၣ်ဝဲဒၣ်လၢ ကစၢ်ယွၤမၤပူၤဖျဲးယၤ ဖဲယအိၣ်လၢတၢ်သံအကဒုအကစၢၢ်အကဆူးပူၤအခါန့ၣ်လီၤ. အဝဲအံၤန့ၣ် ပှၤတနီၤနီၤဒုး ကစၢ်ယွၤကိးက့ၤဝဲအိၣ်, ဒီးပဝဲသ့ၣ်တဖၣ်ပအိၣ်မူဒံးအဃိန့ၣ်ဒီး ပဘၣ်အုၣ်ပသးလၢ ယွၤအတၢ်မၤတဒိၣ်မုၢ်မုၢ်လၢပဖီခိၣ်အသိးန့ၣ်ဒီး ယလဲၤခီဖျိဘၣ်ကဒီး, ဒီးပတုၤမ့ၢ်ပထွါထီၣ်ဒီး ပလဲၤအိၣ်ဘၣ်လၢ Salon Town, Salon Town န့ၣ်အိၣ်လၢဘူးထီၣ်လၢဆံၣ်ဆဲၣ်အကပၤဖဲန့ၣ်, ဒီးဘူးထီၣ်ပဒွးဒ်အံၤ, ဒီးပထိၣ်ဒွးဝဲလၢပလဲၤအိၣ်ဖဲန့ၣ်ဒီးတစီၤစုၤလီၤသးဒိၣ်ဒီးလွဲၢ်ကီၢ်ဘၣ်. အဃိန့ၣ်ဒီးမ့ၢ်တၢ်မ့ၢ်ဂၢၢ်က့ၤဒုးပကက့ၤလီၤ. ဘၣ်ဆၣ်သနာ်က့ ပလဲၤအိၣ်ဝဲဖဲန့ၣ်ဒီး ယဖိခွါက့ၤတုၤဟံၣ်, ဒီးအိၣ်ဝဲဒၣ်ဖဲ 2 နံၤ 3 နံၤက့ၤဝဲဟံၣ်ဒီး ထံၣ်ဝဲ တၢ်ဟးမူၤဟါမၢ် တၢ်ဟးဂူာ်ဟးဂီၤသ့ၣ်တဖၣ်ဒီး အဝဲအနီၢ်ကစၢ်အသးလီၤဘှံးလီၤဘှါလီၤ. ဃုန့ၢ်ဘၣ်လၢကပၢၤကဝါ ပှၤသူၣ် ပှၤသးလီတၢ်ကိးဒံနီၢ်ဂၤဒဲးန့ၣ်လီၤ. စးထီၣ်လၢဟံၣ်မဲာ်ညါတၢ်ခဲလၢာ်ခဲဆ့န့ၣ် လီၤမူၤပြံပြါဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တုၤလီၤလၢမုၢ်ဆါဒီးနၣ်ရံၣ်န့ၣ် ယဲယနီၢ်ကစၢ်န့ၣ် ယတုၤမ့ၢ်ယဟးထီၣ်န့ၣ်ဒီး ယအါလီၤလီၤ. တချုးလၢပဟးထီၣ်န့ၣ်နီၤ ဟံၣ်ဖိဃီဖိဒူၣ်အဂၤသ့ၣ်တဖၣ်န့ၣ် ဟဲစုဖိရိဖိသးလၢပဟံၣ် ဒီးပကထွါထီၣ်သကိး. အဃိန့ၣ်ဒီး ယပာ်လုၢ်ပာ်ပှ့ၤလၢတၢ်ဆၢကတီၢ်ခဲအံၤလၢ မ့ၢ်လၢပအိၣ်မူဒံး ယွၤပာ်မူပာ်ဂဲၤပှၤဒံး ဒီးပကထွါထီၣ်သကိးဘၣ်ပသးဒံး ပကဟးထီၣ်ဘၣ်ဒံး ဒီးလၢဆၢကတီၢ်ဝဲအံၤန့ၣ်လီၤ. လၢတၢ်အိၣ်သး တၢ်အိၣ်ထီၣ်သးသ့ၣ်တဖၣ် မ့ၢ်မၤသးဒ်လဲၣ်ဒ်လဲၣ်သနာ်က့ ဒ်ယမ့ၢ်လၢတၢ်ဆၢကတီၢ်လၢအပူၤကွံာ်န့ၣ် ယမ့ၢ်လၢပှၤကတီၤတၢ်တဂၤ ဒီးယအဲၣ်တၢ်ကဆှဲကဆှီ ဒီးတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်န့ၣ် ကတဲာ်ကတီၤသနာ်က့ တုၤမ့ၢ်ယထွါထီၣ်န့ၣ် အဝဲအံၤန့ၣ် ယသးပူၤန့ၣ် ယပာ်တဲာ်ဃာ်ယသးလီၤ. တၢ်မ့ၢ်အိၣ်ဂ့ၤတအိၣ်ဂ့ၤမ့ၢ်ဂ့ၤ ယွၤအိၣ်ဒီးပှၤ ထဲဟံၣ်တဖျၢၣ် ပှၤတနီၤနီၤဒၣ်လဲာ်န့ၣ် ဟံၣ်န့ၣ်တအိၣ်တ့ၢ်န့ၣ် အိၣ်အါကံန့ၣ်လီၤ. ပဒီပုၢ်ဝဲၢ်ခွါတဂၤန့ၣ် အဝဲလၢအဂံၢ်အဘါအပူၤန့ၣ် ဘီဃာ်ဝဲဟံၣ် ဒီးက့ၤကွၢ်ဝဲဒီးအဟံၣ်န့ၣ် အိၣ်တ့ၢ်တၢ်ထဲထံစ့ၣ်တခါ ဒီးအဝဲအနီၢ်ကစၢ်ဒၣ်ဝဲအသးဘၣ်ဒိဒိၣ်မးန့ၣ်လီၤ. ဘၣ်ဆၣ်သနာ်က့ပထံၣ်န့ၣ်လၢ အဝဲဟံးန့ၢ်က့ၤတၢ်ဂံၢ်တၢ်ဘါဟဲခီဖျိလၢယွၤအဃိန့ၣ်ဒီး အဝဲအိၣ်ဆၢထၢၣ်က့ၤဝဲဒၣ်သ့ဝဲန့ၣ်လီၤ. ဒီးတမ့ၢ်ထဲလၢပှၤတဂၤဒီးဟံၣ်တဒူၣ်ဘၣ်, ပှၤဘၣ်လဲၤခီဖျိတၢ်ဒ်အံၤအိၣ်အါမးန့ၣ်လီၤ. ဒီးပမ့ၢ်ကွၢ်က့ၤလၢပတၢ်လဲၤခီဖျိအပူၤန့ၣ်ဒီး တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ် ဟးမူၤဟါမၢ်ဝဲသ့ညီကဒၣ်အသိးန့ၣ်ဒီး ပဟဲက့ၤတုၤဘၣ်လၢဝ့ၢ်တီအူပအိၣ်ဘၣ်, ဒီးယကွၢ်က့ၤတၢ်ဟးမူၤဟါမၢ်အိၣ်ထဲလဲၣ်ထဲလဲၣ် ယတၢ်အိၣ်ထီၣ်က့ၤမး ဒီးယတၢ်အိၣ်ထီၣ်က့ၤမးယသူတလၢာ်ဘၣ်. ဒီးတဘျီဘျီဒီး ယမ့ၢ်သးလီထီၣ်တၢ် တမံၤတၢ်ပီးတၢ်လီလၢ ဖးကပူၤအဂီၢ် လၢယလီၢ်ကီတၢ်ကဆှဲကဆှီ ဒီးယသးလီဝဲတၢ်ဒ်အံၤမ့ၢ်အိၣ်ထီၣ်အခါန့ၣ် ယွၤဒုးသ့ၣ်နီၣ်ထီၣ်ယၤ တၢ်ဂၢၢ်တၢ်ကျၢၤလၢဟီၣ်ခိၣ်အဝဲအံၤန့ၣ် တအိၣ်နီတမံၤဘၣ်. နလဲၤခီဖျိဘၣ်တၢ်လံ. အဝဲအံၤန့ၣ်ဒုးသ့ၣ်နီၣ်ထီၣ်ယၤဒီး ယအိၣ်က့ၤဒီးတၢ်သူၣ်မံသးမုာ် ဒီးတၢ်လၢအအိၣ်သ့ၣ်တဖၣ်န့ၣ်ဒၣ် ပကမၤဝဲအဂ့ၤကတၢၢ် ဒီးပကပလၢၢ်အါထီၣ်ဘၣ်ယွၤအတၢ်အဲၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ဟံးဃာ်တၢ်လၢဟီၣ်ခိၣ်အံၤအါန့ၣ် ဒီးပမ့ၢ်သးလီတၢ်န့ၣ် တၢ်ထုးဃၢမ့ၢ်အိၣ်အဝဲအံၤန့ၣ်ဒီး ပဝဲသ့ၣ်တဖၣ်န့ၣ် ပထူၣ်ဖျဲးထီၣ်တသ့ဘၣ်. ဒီးပတဒိးန့ၢ်တၢ်သဘျ့လၢလၢပှဲၤပှဲၤဘၣ်. ခီဖျိလၢတၢ်ထုးဃၢသ့ၣ်တဖၣ်အံၤအဃိန့ၣ်လီၤ. ဘၣ်ဆၣ်သနာ်က့ ထီဘိတထံၣ်ဃီလၢ ယသးအံၤန့ၣ်မ့ၢ်ပၢၢ်ထီၣ်က့ၤဝဲတဘျီလၢ်လၢ်ဘၣ်န့ၣ် ယွၤဒုးသ့ၣ်နီၣ်ထီၣ်က့ၤယၤအဃိန့ၣ်ဒီး နတၢ်ဟးမူးဟါမၢ်ဟးဂူာ်ဟးဂီၤ နတၢ်တအိၣ်နာ်က့ အခဲအံၤ နတၢ်အိၣ်ဒ်သိးသးလၢညါခီန့ၣ်လီၤ. နတၢ်အိၣ်ဒ်သိးသး နတၢ်အိၣ်န့ၣ် တမ့ၢ်လၢတၢ်အလီၢ်လံၤဘၣ်. အိၣ်က့ၤလၢတၢ်အသီအဃိန့ၣ်ဒီး ယွၤန့ၣ်ဟ့ၣ်ပှၤလၢတၢ်အသီန့ၣ်လီၤ. ဟ့ၣ်ပှၤအါန့ၢ်ဒိၣ်န့ၢ်ဒံးအလီၢ်လီၤ. ဒီးယမ့ၢ်ကွၢ်က့ၤလၢယဖိသ့ၣ်တဖၣ်နာ်က့ တၢ်မၤလိမၤဒိး တဘၣ်လီၢ်ဘၣ်စးက့ၤအိၣ်အကတီၢ်န့ၣ် အိၣ်ဝဲဒၣ်လီၤ. အဃိန့ၣ်ဒီးယဖိခွါန့ၣ် အဝဲအိၣ် 12 နံၣ်လံ အဒိၣ်တဂၤန့ၣ်ဒီး အခဲအံၤဘၣ်မၤလိတၢ် grade 3 ဒံးလီၤ. ဒီးတဘျီဘျီယသးတမုာ်ဘၣ် ယဆိကမိၣ်လၢ တၢ်မၤသးတၢ်အိၣ်သး တဘျီဘျီယစဲၤခံလၢယကဟဲက့ၤလီၤအဃိဧါ. ဘၣ်ဆၣ်သနာ်က့ ယွၤအတၢ်ကတဲာ်ကတီၤန့ၣ် အဂ့ၤလီၤ. ဒီးအဝဲမၤလိမၤဒိးဘၣ် အခဲအံၤလၢ တၢ်သ့တၢ်ဘၣ်လၢတၢ်ဒ့သ့ၣ်တဖၣ်မ့ၢ်ဂ့ၤ တၢ်ဆၢကတီၢ်အိၣ်ဒိၣ် မ့ၢ်အိၣ်ဝဲဒီး လၢ မ့ၢ်မၤလိထဲတီၤကၠိလၢ တီၤမ့ၢ်ထီဒီးအဝဲကလဲၤမၤလိဘၣ် ကလဲၤထီၣ်ဘၣ် tuition ဧါ ကထီၣ်ဘၣ်တၢ်ဝဲအံၤန့ၣ်ဒီး ကဟ့ၣ်ဝဲတၢ်ဆၢကတီၢ်အဝဲအံၤသ့ၣ်တဖၣ်န့ၣ် ကစှၤလီၤဝဲ. အဃိန့ၣ်ဒီး အခဲအံၤမၤလိမၤဒိးဘၣ်တၢ်ကၠၢ်ကၠၢ်နးနး လၢမ့ၢ်လၢယွၤအဘျုးအဖှိၣ်န့ၣ် ယွၤဟ့ၣ်က့ၤယၤလၢတၢ်စံးဆၢအဝဲအံၤန့ၣ်လီၤ. ပဘၣ်လၢပတၢ်လဲၤခီဖျိတၢ် မ့ၢ်အိၣ်မ့ၢ်နး မ့ၢ်လဲၤခီဖျိဘၣ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် ယွၤအဘျုးန့ၣ်တလီၤတူာ်လၢပလိၣ်ဘၣ်. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ဆၢကတီၢ်ခဲအံၤန့ၣ် တမ့ၢ်ဆၢကတီၢ်ပမ့ၢ်ဘၣ်တဲန့ၣ် မ့ၢ်လၢဆၢကတီၢ်လၢအကီအခဲ, ဆၢကတီၢ်လၢတၢ်အၢတၢ်သီအိၣ်အါမးန့ၣ်လီၤ. ပမ့ၢ်အိးထီၣ်ကွၢ်လၢ Facebook အပူၤ, ဒီးပမ့ၢ်ကွၢ်လၢ YouTube အပူၤ တၢ်သ့ၣ်တဖၣ်အံၤန့ၣ် တဘျီဘျီတၢ်ကစီၣ်သ့ၣ်တဖၣ်န့ၣ် ယဖးဝဲတမုာ်လၢၤဘၣ်. တၢ်ကစီၣ်သ့ၣ်တဖၣ်န့ၣ် တမုာ်သူၣ်မုာ်သးလီၤ. ယဒိးအိးထီၣ်ဒီး ယဒိကနၣ်ဘၣ်လၢယွၤကလုၢ်ကထါလၢကဟ့ၣ်ဂံၢ်ဟ့ၣ်ဘါယၤလီၤ. ဘၣ်မနုၤလဲၣ်လံ ဟီၣ်ခိၣ်တဘ့ၣ်အံၤန့ၣ် တဘျီဘျီန့ၣ် ပကနၣ်မးတဘူၣ်ဘၣ်, ဒီးပဖးမးတဘူၣ်ဘၣ်. တၢ်ဂ့ၢ်သ့ၣ်တဖၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ် သီၣ်ထီၣ်ဝဲဒီး တမုာ်သူၣ်မုာ်သးဘၣ်ပှၤဘၣ်. ပဆိကမိၣ်ဒီး ပဘၣ်ယိၣ်ဘၣ်ဘီလၢ ပဖိမုၣ်ဖိခွါသ့ၣ်တဖၣ်အဂီၢ်, ဒီးလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်လီၤ. ဘၣ်ဆၣ်သနာ်က့ တုၤမ့ၢ်ပအိၣ်က့ၤလၢ ယွၤအတၢ်ကဒုအဖီလာ်, ဒီးလၢယွၤလၢအုၣ်ခီၣ်ပှၤဒီး ဟ့ၣ်ပှၤထီဘိတထံၣ်ဃီလၢ အဝဲအတၢ်အုၣ်ခီၣ်လၢပဂီၢ်တဂၤအံၤ အဝဲအတၢ်စံးတၢ်ကတိၤအပူၤန့ၣ်န့ၣ်ဒီး ပမ့ၢ်နာ်န့ၣ်ဒီး ပထူၣ်ဖျဲးထီၣ်ဘၣ်က့ၤဒီး ပန့ၢ်က့ၤတၢ်မုာ်သူၣ်မုာ်သးလီၤ. တၢ်အိၣ်သးတၢ်အၢတၢ်သီသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်ဒီး ပထူၣ်ဖျဲးထီၣ်က့ၤ ဒီးပဝဲသ့ၣ်တဖၣ်န့ၣ် ပအိၣ်မုာ်အိၣ်ခုၣ်ဘၣ်က့ၤဝဲဒၣ်န့ၣ်လီၤ. အဃိဒီး တၢ်ဒုးသ့ၣ်နီၣ်ထီၣ်က့ၤယၤ တမံၤလၢယွၤအတၢ်ဒုးသ့ၣ်နီၣ်ထီၣ်က့ၤယၤဒီး ဟ့ၣ်ဘၣ်ယၤတၢ်ဂံၢ်တၢ်ဘါန့ၣ် ဟီၣ်ခိၣ်အံၤတၢ်မုာ်တၢ်ခုၣ်တအိၣ်ဘၣ်. တၢ်မုာ်တၢ်ခုၣ်ကဘၣ်အိၣ်ဒၣ်လၢပသူၣ်ကံၢ်သးလဲပူၤ, ခီဖျိလၢယွၤဒိၣ်စိလၢပသူၣ်ကံၢ်သးလဲပူၤန့ၣ်လီၤ. ဒီးတၢ်မုာ်တၢ်ခုၣ်န့ၣ် ပဟးဃုာ်လၢတၢ်ဂုၤအဂၤတသ့ဘၣ်. တလါညါအံၤန့ၣ်မ့ၢ်ဒ် ခရံာ်အိၣ်ဖျဲၣ်အလါ ဒီးလါ December ဒီးလါစီဆှံ ဒီးလါလၢအအိၣ်ဒီးလါအဆၢတလါ ဒီးပှဲၤဝဲဒီးလၢပသ့ၣ်နီၣ်ထီၣ်ဘၣ်က့ၤလၢ ပကစၢ်ခရံာ်ဟဲအုၣ်ခီၣ်ပှၤ ဟ့ၣ်ပှၤတၢ်ကပီၤအသိးန့ၣ် ခရံာ်ကစၢ်သးဘိဟဲလီၤအိၣ်ဖျဲၣ်လၢပသူၣ်ကံၢ်သးလဲပူၤတကးဒံးဘၣ် ခရံာ်ကစၢ်သးဘိဆၢကတီၢ်ခဲအံၤန့ၣ် အဝဲအိၣ်လၢပသူၣ်ကံၢ်သးလဲအပူၤဒီး အဝဲအနီၢ်ကစၢ်ဒၣ်ဝဲသိၣ်လိနဲၣ်ယုာ်ပှၤကိးဆၢကတီၢ် ကိးနၣ်ရံၣ်ဒဲးအသိးန့ၣ် ယနီၢ်ယကစၢ်န့ၣ် ယပလၢၢ်ဘၣ်ဝဲန့ၣ်လီၤ. အဃိန့ၣ်လၢယတၢ်အိၣ်မူတၢ်လဲၤခီဖျိပူၤန့ၣ် အဝဲအံၤန့ၣ် တခါဘၣ်တခါန့ၣ် ပမ့ၢ်တဲန့ၣ် ကအိၣ်ဝဲအါမးလီၤ. ဘၣ်ဆၣ်သနာ်က့လၢမုၢ်ဂီၤဒီးနၣ်ရံၣ် ယနီၢ်ယကစၢ်မ့ၢ်ဂ့ၤ လၢဒီပုၢ်ဝဲၢ် ဒီးဒိကနၣ်တၢ်ကိးဒံနီၢ်ဂၤဒဲး ပကန့ၢ်ဂံၢ်န့ၢ်ဘါတမံၤလၢ ပဝဲသ့ၣ်တဖၣ်လၢပတၢ်အိၣ်မူပူၤန့ၣ် ယွၤမ့ၢ်တအိၣ်ဒီးပှၤန့ၣ် ပမၤတၢ်တသ့နီတမံၤဘၣ်အသိးန့ၣ်ဒီး ဆၢကတီၢ်အခဲအံၤလၢတၢ်အိၣ်သးသ့ၣ်တဖၣ် တၢ်မၤသးသ့ၣ်တဖၣ်န့ၣ် တမ့ၢ်အိၣ်ဂၢၢ်ကျၢၤဘၣ်လီၤ. တၢ်အိၣ်သးလၢပပာ်ဂံၢ်ပာ်ဘါသ့ၣ်တဖၣ်န့ၣ် အဝဲအံၤန့ၣ် ကမ့ၢ်ဒၣ်ဝဲလၢ ကကဲထီၣ်လၢယွၤလၤကပီၤအဂီၢ်ဒီး ပဝဲသ့ၣ်တဖၣ် ပကအိၣ်မူဘၣ်ဝဲလၢဆ့ခါဆၢကတီၢ်ခဲအံၤန့ၣ် ပတၢ်စူၢ်တၢ်နာ်အံၤန့ၣ် ကအိၣ်ဂၢၢ်ကျၢၤဘၣ်ဝဲ ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပကလၢ ပ ပကလၢအါထီၣ်ဘၣ် ယွၤအတၢ်အဲၣ် အတၢ်သးကညီၤ ဒီးပကဟ့ၣ်ခီဟ့ၣ်နီၤက့ၤ ပှၤလၢကဒိးန့ၢ်ဘၣ်ဝဲ ဒီးကစိာ်မူစိာ်ဂဲၤဘၣ်ဝဲအဂီၢ် ကိးဒံနီၢ်ဂၤဒဲးကသ့ဝဲအဂီၢ်န့ၣ် မ့ၢ်တၢ်လၢပတၢ်အိၣ်မူအပူၤ ဒီးယတၢ်လဲၤခီဖျိအပူၤန့ၣ်ဒီး ယပလၢၢ်ဘၣ်ဝဲအသိးန့ၣ် ယဟ့ၣ်ခီဟ့ၣ်နီၤဘၣ်ဝဲန့ၣ်လီၤ. လါထီၣ်ဝါထးသးဝံၣ်ဖိတယုၢ်လၢ ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်လၢမဲာ်ထံမဲာ်နိ ယလဲၤဘၣ်ခီဖျိဘၣ် တဘျီဘျီလၢတၢ်မူၤအလီၢ်, တဘျီဘျီလၢတၢ်ဖှီၣ်အလီၢ်, လၢမုၢ်ဆါခီန့ၣ် ဒီးတၢ်နံၤအိၣ်ဒီးယၤ, ဒီးမုၢ်နၤခီန့ၣ် တၢ်ဟီၣ်တၢ်ယၢ်မ့ၢ်အိၣ်ဒီးယၤသနာ်က့ ယွၤမၤစၢၤယၤထီဘိ, တၢ်သးဝံၣ်ဖိတယုၢ်အံၤန့ၣ် တဘျီဘျီန့ၣ်ဒီး ယဟံးက့ၤတၢ်ဂံၢ်တၢ်ဘါ ခီဖျိလၢတၢ်သးဝံၣ်ဖိသ့ၣ်တဖၣ်မ့ၢ်ဂ့ၤ လၢ ယွၤဟ့ၣ်ဂံၢ်ဟ့ၣ်ဘါက့ၤယၤအဃိန့ၣ်ဒီး ယပလၢၢ်ဘၣ် ဒီးယလဲၤခီဖျိဘၣ်ဝဲဒၣ် တၢ်ထံၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် အဝဲအံၤန့ၣ်မ့ၢ်အိၣ်ဝဲဒ်လဲၣ်ဒ်လဲၣ်သနာ်က့ ယွၤမၤစၢၤယၤ, ယွၤမ့ၢ်ယတၢ်ပူၤဖျဲးအလီၢ် ဒီးယွၤမ့ၢ်ယဂံၢ်ယဘါန့ၣ်လီၤ. လၢတၢ်မၤကိၢ်မၤဂီၤန့ၣ် ယထံၣ်န့ၢ်တၢ်မၤစၢၤလီၤဆီဒၣ်တၢ်လၢ ယွၤတဂၤဧိၤလၢထဲအမၤစၢၤယၤတဂၤဧိၤန့ၣ်လီၤ. မ့ၢ်ဝဲဒၣ်ဒ်သိး ယဖးဖျါထီၣ်တ့ၢ်ဝဲ ယရမံယၤအဆၢဒိၣ် 17 အဆၢဖိ 7, 8 ပာ်ဖျါဝဲအသိး ပကသန့ၤပသးလၢယွၤ, လၢပတၢ်သန့ၤအလီၢ်ကမ့ၢ်ယွၤ, ဒ်သိးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢယွၤအအိၣ်, ဒီးပတၢ်အိၣ်သူၣ်လီၤအသးအံၤန့ၣ် ကမ့ၢ်ဝဲဒၣ်လၢထံနံၤ, ဒီးအစဲၤလီၤအဂံၢ်လၢထံကျိအနံၤ, ပတၢ်ဂံၢ်စဲၤလီၤအံၤန့ၣ် မ့ၢ်ဝဲဒၣ်အိၣ်လၢထံကျိအနံၤအဃိန့ၣ်ဒီး တုၤတၢ်ကိၢ်ဟဲဝဲ, ဆၢကတီၢ်လၢတၢ်ကီတၢ်ခဲသ့ၣ်တဖၣ်, တၢ်နးတၢ်ဖှီၣ် တၢ်လီၤပျံၤလီၤဖုးသ့ၣ်တဖၣ်မ့ၢ်ဟဲသနာ်က့ ပလၢ်ဖိသ့ၣ်တဖၣ်န့ၣ် ကအိၣ်သံကစဲာ်ဝဲ, ဒီးနံၤလၢတၢ်တဟဲစူၢ်ဘၣ် လၢတၢ်ဃ့တၢ်စ့ၤအဆၢကတီၢ်မ့ၢ်ဂ့ၤ, ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်မ့ၢ်အိၣ်သနာ်က့ဒီး ပလၢ်န့ၣ်တလီၤညွံးနီတဘျီဘၣ်ဒီး ပကသၣ်ထီၣ်ဒီး ပတၢ်သၣ်န့ၣ်တတုၤဝဲနီတဘျီဘၣ်ဒီး မ်ပဝဲသ့ၣ်တဖၣ်န့ၣ် ပကမၤပှဲၤဟီၣ်ခိၣ်ပှဲၤဒီး ယွၤအတၢ်အဲၣ်အတၢ်သးကညီၤလၢမုၢ်ဆါဒီးနၣ်ရံၣ်အံၤကိးဒံနီၢ်ဂၤဒဲး တၢ်အိၣ်သးတၢ်မၤသးအဖီခိၣ် ယွၤမ့ၢ်ပတၢ်ပူၤဖျဲးအလီၢ်န့ၣ် ယအၢၣ်လီၤဘၣ်ဝဲအသိး မုၢ်ဂီၤဒီးနၣ်ရံၣ်ခဲအံၤနာ်က့ ယနာ်ဝဲဒၣ်လၢပဒီပုၢ်ဝဲၢ်ကိးဒံနီၢ်ဂၤဒဲးနာ်က့ ကအၢၣ်လီၤဝဲဒီး ပကလဲၤခီဂာ်ဘၣ် 2025 လၢလါ December အံၤ တသီဘၣ်တသီ တနွံဘၣ်တနွံဝံၤ တုၤလီၤလၢလါ 2026 လါ January နီၤ 2026 နံၣ်အသီတနံၤအံၤန့ၣ် ကိးဒံနီၢ်ဂၤဒဲးလၢယွၤအဂံၢ်အဘါ လၢယွၤဟ့ၣ်ပှၤတၢ်ဂံၢ်တၢ်ဘါလၢလၢအပှဲၤပှဲၤ ကိးဒံနီၢ်ဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယနီၢ်ကစၢ်ဒီးပဝဲကိးဒံနီၢ်ဂၤဒဲးန့ၣ်တက့ၢ်. အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢအဝဲ ဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်လီၤ. ဒီးလၢဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢဖိပျံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိပှၤလၢကလုၢ်ထီၣ်န့ၢ်ပှၤ ဒိၣ်မါဘူၣ်လၢပဖိမုၣ်ခူၣ်ဂ့ၤဖီန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူအပူၤ နအဲၣ်ပှၤ နဆိၣ်ဂ့ၤပှၤ, နကွံဘျုးကယာ်ဘၢပှၤတနံၤဘၣ်တနံၤ တသီဘၣ်တသီ ပလဲၤခီဖျိဖံးမၤအိၣ်ဆိးဘၣ်ဂ့ၤဘၣ်အဃိ, စံးဘျုးနၤဒိၣ်မးန့ၣ်လီၤ. ဒီးတနံၤညါအံၤ ဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဟဲဘူၣ်ထီၣ်ဘါထီၣ်ကစၢ်, ပတဟဲကလီဘၣ် ပမ့ၢ်တခီ ပဟဲဆိၣ်စ့ၢ်ကီးဒီးတိၢ်မၤဘူၣ်ဖိတဆံးတက့ၢ်န့ၣ်လီၤ. ဒီးတိၢ်မၤဘူၣ်အံၤ ကဟဲလၢကျဲအဘိန့ၣ်လီၤ. မ့ၢ်တကဆှီဘၣ်ဆၣ်ဒီး ကစၢ်ကသ့ဝဲမၤကဆှီအီၤ, ဒီးသူၣ်လၢ်ဘၣ်အီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးအဖှိၣ် ကဘၣ်ဆိၣ်ဂ့ၤဆိၣ်ဝါ အါန့ၢ်အလီၢ်န့ၣ် ပၢ်ဧၢ, လိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤတၢ်အဲၣ်ဆိၣ်ပှၤကိးဒံနီၢ်ဂၤဒဲးတက့ၢ်. လၢခရံာ်မၤဃုပဃ့နၤ, ဒီးပလုၢ်ထီၣ်တိၢ်မၤဘူၣ်ဆူနအိၣ်လီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိသးစၢ် သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤသးလၢမုၢ်သ့ၣ်ဒီးအဂီၢ် ဒီးထူၣ်စုနဲၣ်ကျဲ အမုၢ်သ့ၣ်တဖၣ် အိၣ်ပစံးဘျုးဘၣ်အီၤ ဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢအကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပဖုသရၣ်ဒိၣ်လ့ဒိၣ်န့ၣ်လီၤ. လၢအဝဲဟဲဝဲနုာ်လၢတၢ်ဘါကၠိပူၤဒီးယကွၢ်အီၤ နာ်က့တဆိကမိၣ်သးလၢယဖုဧၢ အသီကွၢ်အမဲာ်ညါဂၤအံၤဒီး အဝဲမ့ၢ်ဟးန့ၢ်က့ၤဘၣ်ယၤဒီး အပျိၢ်န့ၣ်တကူတစဲးတဂီၤညါအဟဲ အစမၢဘၣ်ယၤဘီ ယတဆိကမိၣ်သးလၢအီၤ အဝဲမ့ၢ်ကယလဲၤစးသံကွၢ် သရၣ်မုၣ်တဂၤမးတဲယၤမ့ၢ်ဝဲဒၣ်ယဖုလီၤ. အဃိမုၢ်တဂီၤညါအံၤန့ၣ် ပှၤလၢအကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပဖုသရၣ်ဒိၣ်လ့ဒိၣ်န့ၣ်လီၤ. ဒီးပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ခီဖျိလၢဘျုးတၢ်ဆိၣ်ဂ့ၤ ထူးထူးတီၤတီၤအဃိ ပအိၣ်ဘၣ်လၢအဂၢၢ်ပူၤ လၢတၢ်သဘျ့ ဒီးတကးဒံးဘၣ် ဒီးပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပပုၢ်ဒ့မုၣ်သရၣ်မုၣ် လၢအဝဲ ဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးဘၣ်အီၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပဖု လၢကကလၢကဆှၢပှၤလၢတၢ်ထုကဖၣ် စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပဖုဒီးပသရၣ်ဒိၣ်လၢကကလၢတၢ်ဆိၣ်ဂ့ၤ ပျၢ်လၢကမၤသကိးတၢ်အဃိန့ၣ်လီၤ. ဒီးဒိးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်ထီၣ်ပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ် အဆၢကတီၢ် တၢ်ထုကဖၣ် အဆၢကတီၢ် တဖၣ် ဝံယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ် အဆၢကတီၢ် ပဘါထုကဖၣ်. ယွၤပကစၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ်မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဘၣ်နသးတက့ၢ်. အဂ့ၢ်ဒ်အံၤ, ပဝဲပမ့ၢ် နဖိမုၣ်ဖိခွါတဖၣ် လၢအစူၢ်က့ၤနာ်က့ၤနၤ, ဒီးနဘီနမုၢ်န့ၣ် ပမုၢ်လၢ် လၢကဟဲတုၤအိၣ်လၢပသိးပကျါလီၤ. အဂ့ၢ်ဒ်အံၤ, ပတၢ်လဲၤခီဖျိသ့ၣ်တဖၣ် ဂၤမံၤဂၤမံၤ တလီၤဂာ်မူခိၣ်ဘီမုၢ်အတၢ်လဲၤခီဖျိနီတဂၤဘၣ်. အဃိဒီး ပဃ့ကညးလၢကစၢ်သးဘိယွၤ အတၢ်အဲၣ်တၢ်သးကညီၤအဃိဒီး ကစၢ်ဘီမုၢ်ကတုၤအိၣ်ပှၤ လၢအဆိအချ့ လၢကစၢ်တၢ်အဲၣ်တၢ်သးကညီၤစ့ၢ်ကီးတက့ၢ်. ပၢ်ကစၢ်ယွၤဧၢ, တၢ်ဆိကတၢၢ်လၢပသးအိၣ်ဘါထုကဖၣ်သကွံာ်ကညး မ့ၢ်ပသ့ၣ်နီၣ်က့ၤ ပဒီပုၢ်ဒီဝဲၢ် ဖံးဘူးညၣ်တ့ၢ် ပပှၤကလုာ် ဒီးကလုာ်ဒူၣ်သ့ၣ်တဖၣ် လၢထံကီၢ် တၢ်တဘၣ်လီၢ်ဘၣ်စးအဃိဒီး အဝဲသ့ၣ်တုၤလၢတခီထံတခီကီၢ် တခီဘီတခီမုၢ် မ့ၢ်နာ်သက့ဒ်န့ၣ်ဒီး ပှၤလၢအသးစဲဘူးဒီးနၤတဖၣ် ပ ဘူၣ်ထီၣ်ဘါထီၣ်သကိးဘၣ်နၤ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်, ဒီးတၢ်ဘျုးဒိၣ်မးလၢနဟ့ၣ်လီၤပှၤစိၤခ့ခါအတၢ်လဲၤထီၣ်လဲၤထီ လၢပကထံၣ်လိာ်ရ့လိာ်, စံးကတိၤ, စံးထီၣ်ပတြၢၤဘူၣ်သကိးဘါသကိး, လဲၤတၢ်လၢကလံၤကျါဘၣ်လီၢ်ဘၣ်စးခဲလၢာ်အဃိဒီး တၢ်ဘျုးလီၤ. ဆိၣ်ဂ့ၤက့ၤဘၣ် ပထံဖိကီၢ်ဖိလၢအတုၤလၢထံဂုၤကီၢ်ဂၤကိးဂၤဒဲး, ပၢ်ကစၢ်ယွၤဧၢ, တၢ်အဲၣ်ယွၤပကစၢ်, တၢ်ယူးယီၣ်ယွၤပကစၢ်, ဒီးပထံပကီၢ်အလုၢ်အလၢ်ခဲလၢာ် လၢအဂ့ၤအဘၣ်အစီအဆှံန့ၣ် ကမူလၢ ပထံဖိကီၢ်ဖိလၢအတုၤလၢထံဂုၤကီၢ်ဂၤတခီဘီတခီမုၢ်ကိးဂၤဒဲးအပူၤ, ထံကီၢ်လၢအဝဲသ့ၣ်လဲၤတုၤအိၣ်ဝဲန့ၣ် အလုၢ်အလၢ်အသနူတနီၤ လၢပနၢ်ဟူတၢ်ကစီၣ်အဃိဒီး တဘၣ်လီၢ်ဖီၣ်မံ, ဒီးပဝဲကညီကလုာ်, ပဝဲကညီဘျၢထံခရံာ်ဖိတဖၣ်အိၣ်ဂီၢ်မုၢ်, အဃိဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ပထံဖိကီၢ်ဖိလၢအတုၤလၢတခီဘီတခီမုၢ်သ့ၣ်တဖၣ် လုၢ်လၢ်စီဆှံ လၢမိၣ်စိပာ်ဃာ် ပာ်လီၤတဲာ်န့ၢ်ပှၤတၢ်လုၢ်ဒိၣ်ပှ့ၤဒိၣ် လၢနီၢ်သးအသကဲးပဝးဒီးအတၢ်စူၢ်တၢ်နာ်န့ၣ် ကမူလၢပထံဖိကီၢ်ဖိလၢအတုၤလၢတခီဘီတခီမုၢ်ကိးဂၤဒဲးအပူၤ, သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. အဒိၣ်ကတၢၢ် အဝဲသ့ၣ်မ့ၢ်တုၤလၢ တခီဘီတခီမုၢ် တၢ်အိၣ်တၢ်ဆိးအလီၢ်, ဒီးလံာ်လဲၢ်တၢ်မၤလိမၤဒိး မ့ၢ်ဒ်လဲၣ်ဒ်လဲၣ်သနာ်က့ဒီး အဒိၣ်ကတၢၢ် ကပာ်ဒိၣ်က့ၤ ပပှၤကလုာ်အလံာ်အလဲၢ် အတၢ်စီတၢ်ဆှံလၢပန့ၢ်သါဘၣ်လၢသရၣ်မ့ၢ်စံၣ်အိၣ်, ဒ်မ့ၢ်ထူကလုၢ်ယွၤကထါလၢပကညီကျိာ်ဒၣ်ဝဲဆှံဆှံ, မ်အဝဲဒၣ်သ့ၣ်တဖၣ်ကသိၣ်လိသီလိအဖိအလံၤ လၢအဒိၣ်ထီၣ်အိၣ်ဖျဲၣ်ထီၣ်ဘၣ်ဖဲန့ၣ်သ့ၣ်တဖၣ် လၢလုၢ်လၢ်စီဆှံ လၢအမ့ၢ်ဝဲပပှၤကညီအကျိာ် လီၤတံၢ်လီၤဆဲးကိးဂၤဒဲး, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. နီၢ်ခိတၢ်ဒိၣ်ထီၣ်ထီထီၣ် ကကျဲးစၢးဝဲဒၣ်ကယၢၤ, နာ်က့ဒီးနီၢ်သးတၢ်ဒိၣ်ထီၣ်ထီထီၣ်န့ၣ် မ်အသုတဒုးလဲၤသဒၣ်ကွံာ်ဝဲ လၢမုၢ်နံၤအဆၢကတီၢ်အစိၤခ့ခါဒၣ်ဝဲ, ဒီးတုၤအဘံၣ်လီၤအမဲာ်ဒီး ဖိသ့ၣ်တဖၣ်တပိာ်ကျဲပိာ်ကျိၤဒ်န့ၣ် မ်အသုတအိၣ်တဂ့ၤ. အဂ့ၢ်ဒ်အံၤ, ကပာ်လီၤကျဲအစီအဆှံ လၢဖိလံၤလၢနဟ့ၣ်န့ၢ်သါအီၤကိးဂၤဒဲးအလိၤ, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိး ဆိၣ်ဂ့ၤဆိၣ်ဝါက့ၤစ့ၢ်ကီးဒံး ပဝဲလၢအအိၣ်လၢထံလီၢ်ကီၢ်ပူၤ တၢ်ဘၣ်ကွၢ်ဆၢၣ်မဲာ် သကုၤပထံပကီၢ်လီၤ. သနာ်က့ဒီးကစၢ်ဧၢ, လၢတၢ်ဘၣ်ကွၢ်ဆၢၣ်မဲာ်ခဲလၢာ်အကျါန့ၣ် ပစံးဘျုးနၤဒိၣ်မး လၢအိၣ်ဒံးဒီးနပှၤဂီၢ်မုၢ် လၢအစံးထီၣ်ပတြၢၤနၤ, ဒီးနပှၤဂီၢ်မုၢ် လၢအလဲၤခီဖျိဝဲလၢနဂံၢ်နဘါနတၢ်စိတၢ်ကမီၤနတၢ်ဆိၣ်ဂ့ၤဆိၣ်ဝါအဃိဒီးတၢ်ဘျုးလီၤ. ပၢ်ကစၢ်ယွၤဧၢ, ပှၤလၢအသ့စံးဘျုးစံးထီၣ်ပတြၢၤနၤ လၢတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်လၢနအိၣ်ဒီးအီၤအဃိတဖၣ် လဲၤသဒၣ်အီၤနီတဘျီတဂ့ၤ. လၢမုၢ်နံၤအဆၢကတီၢ် နီၢ်ခိနီၢ်ခီတၢ်လၢအလိၣ်ဒီးအီၤ, တၢ်အိၣ်တၢ်ဆိးအလီၢ်, တၢ်အီၣ်တၢ်အီဒီးတၢ်ကူတၢ်သိး, ကဘၣ်လီၢ်ဘၣ်စးဝဲလၢလၢပှဲၤပှဲၤ, ဒီးမုၢ်နံၤတၢ်ဆၢကတီၢ်တဖၣ်လၢအအိၣ်အဆိးအလီၢ်, ကအိၣ်ဆူၣ်အိၣ်ချ့အိၣ်ခၢအိၣ်မး, အိၣ်ဂံၢ်အိၣ်ဘါလၢနစိနကမီၤဒၣ်ဝဲ, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, ဆိၣ်ဂ့ၤက့ၤပထံဖိကီၢ်ဖိ လၢအအိၣ်လၢဒူသဝီတနီၤ, ဒီးလၢခူပူၤဝ့ၢ်ပူၤတနီၤ, လၢပတၢ်ကွၢ်ဆၢၣ်မဲာ်မ့ၢ်တအါဒ်သိး ခူဝ့ၢ်အဂုၤအဂၤ, ဒူသဝီအဂုၤအဂၤသနာ်က့ဒီး, ပတၢ်ကွၢ်ဆၢၣ်မဲာ် အိၣ်ဝဲဂၤမံၤဂၤမျိုး လၢဆူးလၢဆါလၢက့လၢကွဲး, အဃိဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ပှၤလၢဘၣ်က့ဘၣ်ကွဲးဘၣ်ဆူးဘၣ်ဆါကိးဂၤဒဲး, လၢတၢ်ကူစါယါဘျါအကျိၤအကျဲန့ၣ် ကမ့ၢ်လၢနဘျုးနဖှိၣ်, နတၢ်ဆိၣ်ဂ့ၤဆိၣ်ဝါ နတၢ်အဲၣ်တၢ်သးကညီၤဒီးနတၢ်စိတၢ်ကမီၤ, ဒီးပှၤဘၣ်ဆူးဘၣ်ဆါကိးဂၤဒဲး ကဘူၣ်ကျံးဘျါက့ၤ လၢယ့ၣ်ၡူးခရံာ်မံၤစီဆှံ ကိးဂၤဒဲးသးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါလံၤမုၣ်လံၤခွါ လၢအိၣ်ဒီးတၢ်ခွဲးတၢ်ယာ်လၢတၢ်မၤလိမၤဒိး ကိးဂၤဒဲးလဲၤသဒၣ်ဝဲဒၣ်သ့ၣ်တဖၣ်တဂ့ၤ, အမုၢ်နံၤအဆၢကတီၢ်လၢမၤလိမၤဒိးတၢ်ကအိၣ်ဆူၣ်အိၣ်ချ့အိၣ်ခၢအိၣ်မး, အိၣ်ပှဲၤဒီးတၢ်ဂံၢ်တၢ်ဘါ, ဒီးတၢ်မၤလိမၤဒိး လၢနီၢ်ခိလၢတဲာ်လၢတီၤ တၢ်မၤလိမၤဒိး လၢသူၣ်လၢသးတၢ်သးဝံၣ်စံးထီၣ်ပတြၢၤဒ်ဒ့သံကျံခဲလၢာ်ခဲဆ့, ဒီးဒ်န့ၣ်အသိးတၢ်မၤလိ လၢသူၣ်လၢသးတၢ်စူၢ်တၢ်နာ် ထူကလုၢ်ယွၤကထါ မ်အဝဲသ့ၣ်ကအိၣ်ဒီးတၢ်ကျဲးစၢးဟ့ၣ်လီၤသး, ဒ်သိးဒီးကဒိၣ်ထီၣ်လၢတၢ်သ့ၣ်ညါနၤလၢအကျဲခဲလၢာ် ဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး, သးကညီၤဆိၣ်ဂ့ၤက့ၤဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤပထံလီၢ်ကီၢ်ပူၤ, တၢ်လၢအမၤအသးခဲလၢာ်ခဲဆ့ တၢ်ဘျုးဒိၣ်မးလီၤ. အဂ့ၢ်ဒ်အံၤ, မ့ၢ်တၢ်မၤအသးလၢအဒုးလၢထီၣ်ပှဲၤထီၣ်ပကစၢ်ယ့ၣ်ၡူးခရံာ်တၢ်စံးပာ် ဒီးကစၢ်ခရံာ်နာ်န့ၢ်ပှၤ, ဒီးလၢတၢ်မၤအသးအသိးအကျါန့ၣ် ဒုးမူဒံးပှၤ လၢပကအၢၣ်လီၤကစၢ်ယွၤအတၢ်သုးတၢ်ကျဲၤအတၢ်ဖံးတၢ်မၤသ့ၣ်တဖၣ် လၢအမၤအသးခဲလၢာ်, အဂ့ၢ်ဒ်အံၤ, ကစၢ်ယ့ၣ်ၡူးခရံာ်စံးဝဲ တၢ်ဒုးတၢ်ယၤကအိၣ်ထီၣ်, ဒီပုၢ်ဝဲၢ်ကသးဟ့လိာ်အသး, တၢ်လီၤမုၢ်လီၤဖးကအိၣ်, ဟီၣ်ခိၣ်ကဟူးလၢန့ၣ်လၢအံၤ, ဒ်လဲၣ်ဂ့ၤဂ့ၤလီၤ. တၢ်မၤအသးခဲလၢာ်ခဲဆ့န့ၣ် မ့ၢ်အဒုးလၢထီၣ်ပှဲၤထီၣ်ပကစၢ်ယ့ၣ်ၡူးခရံာ်တၢ်စံးပာ်အဃိဒီးတၢ်ဘျုးလီၤ. ပၢ်ကစၢ်ယွၤဧၢ, ကစၢ်လၢပစူၢ်က့ၤနာ်က့ၤအီၤတဂၤ, အတၢ်စံးတၢ်ကတိၤမ့ၢ်တလၢပှဲၤဘၣ်ဒီး, ပနာ်အီၤအလီၢ်တအိၣ်ဘၣ်, ပဘူၣ်အီၤဘါအီၤအလီၢ်တအိၣ်ဘၣ်. မ့ၢ်လၢဝဲကတိၤတ့ၢ်တၢ် လၢထီၣ်ပှဲၤထီၣ်အဃိဒီး, မ့ၢ်ကစၢ်နီၢ်နီၢ် လၢမၤနၢၤတၢ်သံ, ဒီး ဂ့ၤလၢပစူၢ်က့ၤနာ်က့ၤအီၤပူၤအကျဲခဲလၢာ်, တုၤလၢပန့ၢ်သါဘၣ် တၢ်မူခိၣ်သလုးလၢအအၢၣ်လီၤအီလီၤပှၤလီၤတံၢ်လီၤဆဲးကိးဂၤဒဲး, သးကညီၤမၤစၢၤဆိၣ်ဂ့ၤက့ၤပှၤန့ၣ်တက့ၢ်. ပၢ်ကစၢ်ယွၤဧၢ, ပဘါထုကဖၣ်လၢနအိၣ် မုၢ်တဂီၤအံၤ ပဝဲနပှၤဂီၢ်မုၢ် လၢအိၣ်လၢနတၢ်လုၢ်ဟံၣ်ပူၤကိးဂၤဒဲး, မ့ၢ်မးပှၤလၢအတိၢ်န့ၢ် တၢ်မၤလိာ်မၤလီၤ, ဒီး ပာ်စီဆှံမုၢ်နံၤတနံၤအံၤ, လၢတၢ်ဘူၣ်ထီၣ်ဘါထီၣ်နၤအဂီၢ်အဃိဒီး ပၢ်ယွၤဧၢ, လဲၤသဒၣ်အဝဲဒၣ်သ့ၣ်တဖၣ်ကိးဂၤဒဲးတဂ့ၤ, အိၣ်ဒီးအီၤတက့ၢ်, ဆိၣ်ဂ့ၤက့ၤအီၤတက့ၢ်. နတၢ်မၤလိာ်မၤလီၤသ့ၣ်တဖၣ် အါထံၣ်အါဘီန့ၣ် ကမၤလၢပှဲၤဘၣ်ဝဲဒ်သိးအံၤ, အိၣ်လၢနခီၣ်ထံးမဲာ်ညါ ပိာ်မူခိၣ်ဘီမုၢ်အကျဲ, တုၤလၢဒိးန့ၢ်ဘၣ်တၢ်မူခိၣ်သလုးကိးဂၤဒဲး, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. မ့မ့ၢ်လၢနီၢ်ခိနီၢ်ခီတၢ်အလိၣ်တဖၣ်, နကမၤပှဲၤလၢနတၢ်အဲၣ်တၢ်သးကညီၤ နတၢ်ဆိၣ်ဂ့ၤဒိၣ်ဒိၣ်အါအါကိးဂၤဒဲး, သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပှၤလၢအအိၣ်လၢကလံၤကျါ လၢဘူၣ်ထီၣ်ဘါထီၣ်နၤတဖၣ်စ့ၢ်ကီး, လဲၤသဒၣ်အီၤတဂ့ၤ, ဆိၣ်ဂ့ၤဆိၣ်ဝါက့ၤအီၤ, မ့ၢ်ပှၤလၢအပာ်စီဆှံမုၢ်နံၤအံၤ, အိၣ်လၢနခီၣ်ထံးမဲာ်ညါအဃိဒီးဆိၣ်ဂ့ၤက့ၤအီၤ, လၢမုၢ်နံၤဆၢကတီၢ်, ကမ့ၢ်ပှၤလၢအပိာ်ယွၤအကျဲ, မူခိၣ်ဘီမုၢ်အကျဲ, တုၤလၢန့ၢ်ဘၣ်တၢ်မူခိၣ်သလုးကိးဂၤဒဲး, နီၢ်ခိနီၢ်ခီတၢ်လိၣ်ဘၣ်ခဲလၢာ်, နကမၤပှဲၤလၢနတၢ်အဲၣ်တၢ်သးကညီၤဒ်အလိၣ်ဝဲအသိးလၢလၢပှဲၤပှဲၤ, သးကညီၤမၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပဘါထုကဖၣ်လၢပနီၢ်ခိနီၢ်ခီတၢ်လိၣ်ဘၣ်အကျါန့ၣ် တဘျီဘျီပတၢ်လိၣ်ဘၣ် မ့ၢ်တၢ်လၢအထီဒါနၤလီၤ. မ့မ့ၢ်တၢ်လၢအထီဒါနၤတဖၣ် မ်အသုတကဲထီၣ်လိၣ်ထီၣ်, ဒီးဒုးအိၣ်ထီၣ် သးသမူအတၢ်လီၤမၢ် လီၤထွံကွံာ် လၢတၢ်သူၣ်လီသးကွံနီတဂၤတဂ့ၤ. သးကညီၤဆိၣ်ဂ့ၤမၤစၢၤက့ၤပှၤန့ၣ်တက့ၢ်. ပၢ်ယွၤဧၢ, ဝံသးစူၤပျၢ်ပှၤလၢပဂံၢ်စၢ်ကိးမံၤဒဲး, ဒိကနၣ်ပှၤလၢပတၢ်ဘါထုကဖၣ်လၢနတၢ်အဲၣ်တၢ်သးကညီၤ, ဆိၣ်ဂ့ၤက့ၤပှၤလၢလၢပှဲၤပှဲၤကိးနၣ်ရံၣ်ဒဲး, ဟဲဘၣ်နသးထဲလၢပကစၢ်ယ့ၣ်ၡူးခရံာ်အမံၤ ပဃ့နၤပပၢ်ကစၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပသ့ကညး, ဒီးမၤမုာ်ပသး, အၤမ့ၣ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်သးလၢပှၤကညီတက့ၢ်. မ်ယွၤကစၢ်သးကညီၤပှၤဒီးဆိၣ်ဂ့ၤပှၤ, မ်အဒုးကပီၤထီၣ်ဘၣ်ပှၤလၢအမဲာ်, ဒီးဟ့ၣ်လီၤပှၤလၢတၢ်ဃူတၢ်မုာ်တက့ၢ်. ခဲအံၤ ပၢ်ကစၢ် ဖိခွါကစၢ် သးစီဆှံကစၢ်, ယွၤသၢဂၤတဂၤဃီတၢ်အဲၣ်ဒိၣ်တၢ်ကွံအါ, အဘျုးထူးဖှိၣ်တီၤဒီးအရ့လိာ်မုာ်လိာ်, ဆိၣ်ဂ့ၤဆိၣ်ဝါတၢ်လၢလၢပှဲၤပှဲၤ ဟ့ၣ်လီၤတၢ်စိတၢ်ကမီၤတၢ်မၤနၢၤ, ဒီးအံးက့ၤကွၢ်က့ၤတၢ်လၢမုၢ်နံၤဆၢကတီၢ်ကိးနၣ်ရံၣ်ဒဲးန့ၣ်, မ်ကလီၤဘၣ်လၢပဝဲယွၤပှၤဂီၢ်မုၢ်, လၢအိၣ်လၢယွၤတၢ်လုၢ်ဟံၣ်ပူၤကိးဂၤဒဲးအလိၤ, ကလီၤဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ကိးဒူၣ်ကိးဂၤဒဲးအလိၤ, လီၤဘၣ်စ့ၢ်ကီးဒီပုၢ်ဝဲၢ်လၢဘူၣ်ထီၣ်ဘါထီၣ်နၤလၢကလံၤကျါ, လၢထံဂုၤကီၢ်ဂၤကိးဂၤဒဲးအလိၤ, လီၤဘၣ်လၢပထံပကီၢ်, ဒီးပှၤကိးကလုာ်ဒဲးအလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. Merry Christmas. Same to you. Merry Christmas to you all. တၢ်ဘျုးဒိၣ်မး ပစံးလီၤပသးလၢမုၢ်ဆါကနၣ်ဆူတၢ်ပတၢ်